ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီး အဝဲဒၣ်မိၤဆိဖးဘီၣ်သိၣ်, မိၤဆိဖးဘီၣ်သိၣ်နၤနီၤ. တၢ်တကူာ်ဒုးကဲဒၣ် 17 ကူာ်, တၢ် 17 ကူာ်န့ၣ် မ့ၢ်ကမၤသးယဲလဲၣ်. အဃိန့ၣ် အကိးလဲၤဘၣ်ဃးဟ့ၣ်ဂံၢ်ဟ့ၣ်ဘါ တဂၤတဖျၢၣ် တဂၤတဖျၢၣ်မ့ၢ်ဝံၤလီၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမိၤဆိဖးဘီၣ်သိၣ်န့ၣ်လီၤ. နၤနီၤ ပှၤနၤနီၤ ဖဲန့ၣ်တဘျီန့ၣ် မိၤဆိဖးဘီၣ်သိၣ်တဂၤ ဒီးတဝီသးပှၢ်ဖါတၢ်ခ့ ဒီးအပှၤဖဲန့ၣ်တဖုန့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူ နံၤနူဒီး ယၤ ပူၤန့ၣ် တၢ်တဲဝဲဒၣ်တၢ်ဆၢကတီၢ်န့ၣ် ကအိၣ်ဒၣ် 4 ပနံးဒီး 5 ပနံးလၢနၤဧၢ. ဖဲန့ၣ်သတူၢ်ကျါန့ၣ် တၢ်တဲဝဲဒၣ် တၢ်ဟဲညိဖျိးထီၣ်လၢဟံၣ်ပူၤန့ၣ် လီၤတဲာ်သီၣ်ညါဘူးတခါနၤဧၢ. တၢ်ဟဲတၢ်ခါန့ၣ် တၢ်တဲဝဲဒၣ် တၢ်တဖျၢၣ်န့ၣ် ကနဲသိးဝဲဃီၤသၣ်တဖျၢၣ်ညါယဲနၤဧၢ, တၢ်မ့ၢ်အိၣ်ဒီးဆူၣ်န့ၣ် ကမူ ကမူ ကမူနၤ. ဟဲတၢ်န့ၣ်လိၤလိၤဝဲဖဲမိၤဆိဖးဘီၣ်သိၣ်န့ၣ်, မိၤဆိဖးဘီၣ်သိၣ်န့ၣ် ကွၢ်တၢ်မတၤဒုးသူသူတခါလီၤ. တဘျီန့ၣ် မိၤဆိဖးဘီၣ်သိၣ်န့ၣ် ပှၢ်ညိပလဲၤလီၤလၢတၢ်ကတီၢ်တုၤန့ၣ် ပိာ်ချၢနၤဧၢ. တဘျီတၢ်တဖျၢၣ်န့ၣ် လဲၤဘၣ်ဝဲဒၣ်ကတံၤဘ့ထံအီတခါန့ၣ် သီၣ်ညါဖီ သဲဖးညါကွၢ်နၤ. ဝ့ၢ် တဘျီန့ၣ် အဝဲသ့ၣ်တဖုန့ၣ် ဆဲးဒီးမဲာ်ဆီဒၣ်နၤ ကွၢ်ပသ့ၣ်တုၤအမံၤမတၤဒုးတခါန့ၣ်လဲၣ်. တဘျီဖဲန့ၣ်သတူၢ်ကျါန့ၣ် တၢ်တဖျၢၣ်န့ၣ် တၢ်တဲဝဲဒၣ် အကဲဒၣ်ပှၤကညီခိၣ်သၣ်ဃံဒီတဖျၢၣ်နၤဧၢ. တၢ်မၢန့ၣ်အိၣ်ဒီးစံဖိဆံးဖိနၤ ဒ်အကးဘံၣ်ဝဲမဲာ်သၣ်န့ၣ် အတၢ်ထုးအံၤဝဲကၠိန့ၣ် မဲာ်သၣ်ချံခံဖျၢၣ်ဒုးဒုး နဲဝဲထိၣ်ဒ့ၣ်ဒ်န့ၣ် တပြံၤဘီညါဂီၤဃူနၤ ဒီးအကိာ်ပူၤခံဆူန့ၣ်ဒုး ဒီးကိာ်ပူၤတဆူန့ၣ် ဒီးမဲာ်စွဲလီၤခီစွဲလီၤပှၤမဲာ်သၣ်တခါန့ၣ် လီၤဂာ်ဒီးဖံသးပှၢ်လၢအိၣ်ဒီးနံၣ် 100 200 တၢ်ခါန့ၣ် လီၤပျံၤလီၤဖုးနၤ. တဘျီန့ၣ် အတၢ်ကိးပသူလံ ကိးပသူဒီးကအုက့ တစိဖိန့ၣ် တၢ်အတမူသကိးလၢကၢ်ဃၢၤန့ၣ် တၢ်နါခိၣ်သၣ်ဃံသၣ်န့ၣ် တၢ်တဝဲဟဲထီၣ်ညါပူၤပာ်ပူၤပာ် အိၣ်ညါဃုဖျၢၣ်နွံဖျၢၣ်. ဝ့ၢ် တဘျီဃီန့ၣ် မိၤဆိဖးဘီၣ်သိၣ်ဒီးတဝီသးပှၢ်ဖါတၢ်ခ့န့ၣ် မ့မ့ၢ်လၢပကတဲမး လၢအဝဲသ့ၣ်ခိၣ်တဂၤ ဒီးအဝဲဒၣ်လၢန့ၣ်ခံဂၤဒ်န့ၣ် တစိဖိန့ၣ်တပျုၤလံ. ဝ့ၢ်တစိဖိန့ၣ် အိၣ်ဒီးကွၢ်န့ၣ် စံၣ်ပျဲန့ၣ်သီၣ်ညါကျူကျူ လ့န့ၣ်ကျါကျါနၤ. ပှၢ်မ့မ့ၢ်တဝီသးပှၢ်အမါန့ၣ် ဒီးအဖိခံန့ၣ် အိၣ်ဝဲလၢဒၢးကိးပူၤန့ၣ် ကနၣ်ထံမံၤမတၤဒုးသီၣ်တခါလဲၣ်. တဘျီန့ၣ် မ့မ့ၢ်ဘၣ်ဃးလၢပကတဲမးကၠီကပုာ်န့ၣ် ကွၢ်ဟ့ၣ်ဒီးမတၤဒုးခိၣ်သၣ်ဃံတဖျၢၣ်လဲၣ်နၤ ကၠီဖီန့ၣ် ကျီပာ်အိၣ်ဒီးလံနၤ. ကျီပာ်အိၣ်ဒီးဒ်န့ၣ် ပှၢ်တၢ်ခိၣ်သၣ်ဃံန့ၣ် တၢ်တဲနခးဘၣ်နာ်ကသ့ၣ်န့ၣ် လီၤမးလၢတၢ်တသံဘၣ်နၤဧၢ. ဝ့ၢ် တဘျီန့ၣ် ကၠီကပုာ်ကွၢ်ဖျီ တၢ်နါခိၣ်သၣ်ဃံသ့ၣ်တဖၣ်ဒီး ခးတဘၣ်တၢ်နီတမံၤလဲၣ်. တစိဖိန့ၣ် တၢ်နါခိၣ်သၣ်ဃံန့ၣ် တၢ်အိၣ်ဝဲဃုဖျၢၣ်နွံဖျၢၣ်န့ၣ် တစိဖိန့ၣ် ဟဲလူၤအ့ၣ်တဖိကလၤဝဲသ့ၣ်သ့ၣ်န့ၣ် မ့ၢ်အသ့ၣ်ခိၣ်ဒီးညါဝဲလၢတၢ်ကတီၢ်ထံးန့ၣ် လၢန့ၣ်ကဝါ တဘျီန့ၣ် မ့မ့ၢ်ဘၣ်ဃးလၢတၢ်တဲဝဲဒၣ်ဖးဒိၣ်ခိၣ်န့ၣ် ကွၢ်လၢအ့ဟ့ၣ်ဒီး တၢ်သ့ၣ်တဖၣ်ဖဲလဲၣ် တစိဖိန့ၣ် ဖးဒိၣ်ခိၣ်န့ၣ် ပှၢ် တယါထီၣ်ကျိန့ၣ် လါလီၤဖဲန့ၣ် ခးလီၤဖဲန့ၣ် ဝ့ၢ်တစိဖိန့ၣ် မ့ၢ်ဘၣ်ဃးလၢဒူပူၤတဝီပူၤအီၤဒ်န့ၣ် တၢ်တဲဝဲဒၣ် ပှၤဒူပူၤတဝီဖိန့ၣ် ကျိပိၢ်ထီၣ်ဆဲးတဲာ်ယဲဘျီဒီး တၢ်န့ၣ်လီၤဂုာ်မုာ်ကမၣ်ယဲနၤဧၢ. မ့မ့ၢ်လၢမိၤဆိဖါတခိၣ်ဒီးမိၤဆိဖါတၢၢ်ကွ့န့ၣ် ပှၢ်ကိးထီၣ်သးလၢဖိစံသ့ၣ်တဖၣ်န့ၣ် ဒီးပှၤဒူပူၤတဝီဖိန့ၣ် အိၣ်ဖဲန့ၣ်ဃုဂၤနွံဂၤ ဝ့ၢ်ဟဲကၠီၤညါဆိခံန့ၣ် တဂၤတခံ တဂၤတခံန့ၣ် ပှၤကညီလၢအကျိဝါအိၣ်တၢ်စုတၢ်ကွဲၤသ့ၣ်န့ၣ် ဟဲတဖိန့ၣ် ဟဲစ့ၣ်မၤညါတူ အိၣ်တူန့ၣ် ဟဲစ့ၣ်ဘိးကတုၤန့ၣ် တဝီသးပှၢ်ဟံၣ်န့ၣ် ကျိပာ်အိၣ်ထီၣ်ဝဲန့ၣ် ပူၤထံၣ်ပူၤထံၣ် လၢဟံၣ်ပူၤန့ၣ်သီၣ်ညါကျူကျီကျါကျါ တၢ်သီၣ်တထၢ တၢ်သီၣ်တထၢ မ့မ့ၢ်လၢအထွံၣ်သ့ၣ်တဖၣ်န့ၣ် တၢ်တဲအိၣ်လၢကီၢ်လါဒ့န့ၣ် တမီၤတၢ်လၢၤဘၣ် က့ညါငံၤ ငံၤငံၤမီၢ်ဒီးတၢ်ကပျံၤတၢ်ဃးဃ့နၤ တဘျီန့ၣ် ဖါတၢၢ်ကွဲးဒီးဖါတကိးန့ၣ်တုၤန့ၣ် ကိးဝ့ၢ်တဝီသးပှၢ် ဝ့ၢ်ဒီပုၢ် ဟီမတၤဒုးကဲထီၣ်သးလီၤတၢ်န့ၣ် တစိဖိန့ၣ် တၢ်တဲဝဲဒၣ် မိၤဆိဖးဘီၣ်သိၣ်ကွၢ်လီၤ ဟ့ ဒီပုၢ် ပလီၢ်သူၣ်ပလီၢ်သးနီၤ ပလီၢ်သူၣ်ပလီၢ်သးနီၤ တဲဝဲဒၣ် အံၤဒ်တၢ်နါခိၣ်သၣ်ဃံသ့ၣ်တဖၣ်ဒုး မၤရ့တဲဝဲဒၣ် တစိဖိန့ၣ် အဝဲသ့ၣ်ကွၢ်န့ၣ် လဲၤထီၣ်တဖိလံနၤ လဲၤထီၣ်တဖိန့ၣ် ပှၢ်ပှၤဟံၣ်လၢနဒိၣ်ဒုးဒိၣ်ယဲနၤ ဘၣ်ဆၣ်သနာ်က့ဒုး မ့ၢ်ဘၣ်ဒ်သိးလၢနၤတခွဲယၤတခွဲန့ၣ်ဒုး အကဲတၢ်လီၢ်အံၣ်တစဲးဖိမး တစိဖိန့ၣ် ပှၢ်မ့ၢ်ကျိပာ်အိၣ်ဒီး မ့ၢ်တၢ်တဲတၢ်သီၣ်န့ၣ် ပာ်အိၣ်ပူၤပာ်ဖးဝဲန့ၣ် ဝ့ၢ်လူၤအ့ၣ်န့ၣ် ဒီးပှၤခးနာ်ကသ့ၣ် တၢ်တဲပှၤခးဘၣ်နၤဧၢ ပှၤခးဘၣ်နၤ တဘၣ်တၢ်နီတမံၤဝဲနၤ တဘျီဒီးပှၤကညီဖဲန့ၣ် ဘုဘူၣ်စၢၤသၢန့ၣ် ကခးလၢကိးထံၣ်ဒဲးဒီး နခးတသ့သ့ ကကုဒီးကဘၣ်ဒီးလၢသုမူ ကဘၣ်ဒီးလၢသကိးနၤဧၢ ဝဲမ့မ့ၢ်ဘၣ်ဃးလၢ ပကၠီကပိာ်န့ၣ် ကွၢ်ဃီအ့ၣ်ဒီး တၢ်နါခိၣ်သၣ်ဃံသ့ၣ်န့ၣ် တၢ်တဲဝဲဒၣ် နခးဒီးတဘၣ်တၢ်နီတမံၤ တစိဖိန့ၣ် လၢဟဲဘူးကတုၤန့ၣ် ဝ့ၢ်ခးပာ်လၢမ့ၢ်ဘၣ်စၢၤဘၣ် မ့ၢ်တဘၣ်ဘၣ်စၢၤန့ၣ် ဘံဘူစၢၤသၢမ့ၢ်န့ၣ် ကၠီၤသူကၠီၤဝါ တယၤက့ၤတဘၣ်လၢၤ ဝ့ၢ်မဲာ်တၢ်နါဃီသးဃံန့ၣ် ကိးပသူညါဝါ ဝါကလုာ်အုန့ၣ် လီၤကအုလီၤကညီ ဒီးလၢတပှီၤကျါတၢ်ခဲကျါ လၢသ့ၣ်ခံဝၣ်ခံတပၤန့ၣ် ဒီးထိၣ်တၢ်ယွၤမ့ၢ်ဒိကအိၣ်တၢ်ယွၤဒီးဘျါကၢ်နါဝံနါသီညါဝ့ၢ် ယူၤကဝဲၢ်ပျီၢ်ကဒီးတၢ်မၤအဝဲသ့ၣ်န့ၣ် တဟဲလီၤမၤတ့ၢ်တၢ်ပှၤကူပှၤကညီယဲၢ်ဘၣ်. သီၣ်တထၢသီၣ်တထီပဟံၣ်ဒီခိၣ်န့ၣ် ဒ်သိးဟဲဝဲဝဲဒၣ်တဝီသးပှၢ်ဖးတၢ်ခံးဟံၣ်န့ၣ် ပှၤ တဘျီန့ၣ်ဒီးကျိပိၢ်န့ၣ်ပိၢ်ပူၤထံၣ်ပူၤထံၣ် တၢ်ခိၣ်သၣ်ဃံသ့ၣ်ရၤန့ၣ် တဘၣ်တၢ်နီတမံၤဘၣ်. တၢ်မနုၤလၢဖးတၢ်ခံးတဂၤန့ၣ် အမါန့ၣ် ဒီးအဟၢဖၢတဖျၢၣ်ဒီးအဖိဖဲန့ၣ်တဂၤ ဖးပျဲၢ်ကွၢ်လီၤတၢ်ကလံၤကလါ ကလံၤကလါအဟံၣ်ဒီး မ့ၢ်မတၤဒုးတီၢ်တထူးတထီကကွၢ်ကၠိနၤတဘျးဖိ ဆိကမိၣ်ဒၣ် တဘျီန့ၣ် အဝဲလၢအုၣ်ထီၣ်ကြဲးကွဲး အုၣ်ထီၣ်ကဖီလီၤဖိလီၤ. အုၣ်ထီၣ်ကဖီလီၤဖိနာ်က့သ့ၣ် တၢ်တဝဲတၢ်နါခိၣ်သၣ်ဃံဖဲန့ၣ်ခံဖျၢၣ်န့ၣ် မဲာ်သၣ်ချံဖျဲးဒီးယဲန့ၣ် ကွၢ်ဃီဒီးကိးပူၤန့ၣ်ဒီး အတၢ်အိၣ်ဒီးလၢပှၤဖိသၣ်ဖဲန့ၣ်တဂၤ ဒီးအဝဲဒၣ်ပှၤမိၢ်ဒၢဖဲန့ၣ်တဂၤန့ၣ် တကၠီဖိန့ၣ် ကီၢ်ပူၤ တၢ်ခိၣ်သၣ်ဃံခံဖျၢၣ်န့ၣ် ကဟဲပိၢ်ရ့ၣ်သးကဟဲတဖိဃီယဲန့ၣ် ပှၢ်မ့ၢ်ဘၣ်ဃးလၢကၠီကပၢၤဒီးသ့ၣ်ခိၣ်ခံဂၤန့ၣ် ထံၣ်ဝဲဒၣ်န့ၣ် တဘျီန့ၣ် အသ့ၣ်ခိၣ်န့ၣ်လဲၤစံၣ်တူတူဝဲ ဒီးသုခံဖျၢၣ်သုကျဲၤခံဖျၢၣ်ဧါ. ပှၤသ့ၣ်ခိၣ်န့ၣ် တၢ်သူၣ်ဖးဒိၣ်သးဖးဒိၣ်ညါဒ် တကၠီဖိန့ၣ် ခးပာ်အိၣ်ဒီးဆၢဒ် ဝ့ၢ်တလီၤဆီဒီးပှၤထူးပှၤလီၤဘၣ် ဘၣ်ဒီးဖဲဒူၣ်ကပၤန့ၣ် မၤ ဟံးဟူးကပၤဒီးတၢ်ဒူၣ်ကပၤန့ၣ် တၢ်ဒူၣ်ကပၤသ့ၣ်ပှၤတဲလၢသ့ၣ်ပာ်ယဲန့ၣ် ပှၤဘၣ်ဒီးလၢန့ၣ် ကအုမၤယဲနၤလၢန့ၣ်တဒုန့ၣ် လၢဝဲဒ်န့ၣ်လဲၤဘိၣ်ကတုၤလဲၣ် တကၠီဖိန့ၣ် ဖးတၢ်ခံးန့ၣ် ဟံးန့ၢ်အကျိန့ၣ် တၢ်အီၣ်လီၤကျိခံန့ၣ် ပၢ် ဘၣ်ဝဲလိၤလိၤဝဲခိၣ်သၣ်ဃံဒီးခိၣ်သၣ်ဃံန့ၣ် လီၤဆီဒီးပှၤကျိၤဝဲခိၣ်သၣ်ဃံအသီၣ်ညါကျၢ ပၢ်တၢ်တဒုန့ၣ်ဝ့ၢ်တက့ၢ် တဘျီန့ၣ် တၢ်တဲအီၤမုၢ်ဂၤဧၢ ပ့ကြဲ ပ့ကြဲ ပှၤလၢန့ၣ် ပ့ၤကကြဲခရီ ခးတံၢ်ဝံၤ နဖိန့ၣ် ဃိဒီးဖးညါတၢ်ထံၣ်ဒီးလီၤပျံၤလီၤပၢၤ မိၢ်ဧၢ မနုၤလဲၣ် အတၢ်ဟီၣ်အတၢ်တဲတၢ်ဘၣ် ဒီးပခွါဘိန့ၣ် ပှၤတၢ်ဟီၣ်ဒီးဖးညါန့ၣ် တဘျီန့ၣ် အမိၢ်န့ၣ် ဖီဟုကဟုကညီ ပှၤလၢပှၤဒူဖိတဝီဖိလၢအကျါဖဲဟဲစံၣ်ပၠးပှၤခံတဂၤခံဂၤန့ၣ် တနီၤနီၤန့ၣ် တၢ်အ့ၣ်ဘၣ်တၢ်ကွၢ်ဘၣ်ဒီး ဘၣ်ဒိဘၣ်ထံးအိၣ်ယဲၢ် တၢ်မၤလၢကဒိဒိမုၢ်မုၢ်န့ၣ် တအိၣ်ဒံးတဝီဒံးဘၣ် သွံၣ်လီၤပှီၤယံၤဒ်အိၣ်နၤ တၢ်မၤမ့ၢ်ဘၣ်ဃးလၢသ့ၣ်ခိၣ်ဖုပှၢ် ဒ်သိးလၢဖးတၢ်ခံးတဝီသးပှၢ် ဒီးန့ၣ်လၢကလၢကၠီကပၢၤသ့ၣ်န့ၣ် လိၣ်ဘၣ်ကွၢ်ကွ့လၢပာ်ကၢဒုးအိၣ် လၢသွံၣ်လီၤကၠီလၢဒိမုၢ်မုၢ်ဒီးတအိၣ်ယံၤဘၣ် တကၠီဖိန့ၣ် တပျၢၤဒီးတပျၢၤ တပျၢၤဒီးတပျၢၤန့ၣ် ပှၤခးနာ်က့သ့ၣ်ကျိချံပှၤသၣ်န့ၣ်လီၤစှၤထီၣ်လံနၤ တဘျီန့ၣ် မ့မ့ၢ်ဘၣ်ဃးလၢ ပကတဲမးတဝီသးပှၢ်ဖးတၢ်ခံးဒီးကွၢ်လီၤညီဘၣ်အါအါ တ့ၢ်လီၤကျိချံသ့ၣ်ဒီး ခးလဲၤလိၤတဘၣ်တၢ်နီတမံၤဖဲလဲၣ် တဘျီန့ၣ် ပှၤပျဲပာ်က့ၤအကျိန့ၣ် ထးအုးထီၣ်လၢအဒီတၢ်အူတၢ်ပီန့ၣ် ရီအူတၢ်အူတၢ်ပီနံၤနူနံၤနူလၢတၢ်ခိၣ်သၣ်ဃံလၢအကျါတဖျၢၣ်န့ၣ် ကဟဲတဖိနၤ လၢကဟဲတဖိန့ၣ် ဖးပျဲကျီညါဖြါန့ၣ် ဝဲတီတီခၢၣ်သးဒီးခၢၣ်သးန့ၣ် ကပီၤသူညါ တကၠီဖိန့ၣ် လီၤတဲာ်ဝဲသ့ၣ်ပာ်ခိၣ်သၣ်ဘီ ပအိၣ်လီၤန့ၣ် တၢ်တဲဝဲဒၣ် တကၠီဖိန့ၣ် မူလၢကညါ အိၣ်ထီၣ်က့ၤပှၤကညီခိၣ်သၣ်ဃံကိးတဖျၢၣ် ခိၣ်သၣ်ဃံန့ၣ် အမဲာ်သၣ်လီၤကိးမနုၤဒ်သိးပှၤကညီခိၣ်သၣ်ဃံကိးန့ၣ် တၢ်ဃံဒီးကျီၢ်ယဲန့ၣ်နၤ တဘျီန့ၣ်မ့မ့ၢ်လၢ အသ့ၣ်ခိၣ်ဒီးကၠီကပၢၤန့ၣ် ထံၣ်အသးလီၢ်ခံလၢ ဝဲဒၣ်သ့ၣ်ခိၣ် ကွၢ်မ့ၢ်တကုၤ ကွၢ်မ့ၢ်တကုၤတဝဲဒၣ် ဝ့ၢ်တၢ်သ့ၣ်ရဲၣ်ဖျၢၣ်မး မၤလၢလိၤမၤတန့ၢ်ဘၣ် ပှၤတကၠီဖိန့ၣ် လၢအကျါတဒု လၢအကျါတဖျၢၣ်န့ၣ် ကဟဲစံၣ်တဖိအ့ၣ်ဝဲသ့ၣ်သ့ၣ်ခဲန့ၣ်က့ မိၤဆိဖးဘီၣ်သိၣ်တၢ်တဲအီၤ ကဲဖိဒိၣ်သ့ၣ်ခိၣ် လၢသုကဘၣ်န့ၣ်ဟဲညိတဖျၢၣ်လံတဝဲ ကၠီဖိန့ၣ်လဲၤဃီန့ၣ် ပှၤသ့ၣ်ခိၣ်န့ၣ်စိလီၤခိၣ်တက့ၢ်န့ၣ် သ့ၣ်ခိၣ်န့ၣ်ဖီၣ်ဒီးဝဲအကျိပျီခိၣ်န့ၣ်ဒီး မ့မ့ၢ်လၢအကျိတိၢ်န့ၣ် ဖးပျဲတယါထီၣ်ဘၣ်ဘၣ်န့ၣ် တၢ်ညါဝီဖီ ဘၣ်ဒီးစ့န့ၣ် မ့ၢ်ဘၣ်နၤဒခံ ဘၣ်မဲာ်ချံ ဘၣ်မနုၤလဲၣ်သ့ၣ်မး တၢ်အိၣ်ခိၣ်သၣ်ဃံတဖျၢၣ်ဒီး ကၠီဖိန့ၣ် တၢ်လီၤတဲာ်လၢကီၢ်ဒဲးဒၣ်ဘၣ် ဝဲအတၢ်ဒုးန့ၣ်ကအု အတၢ်တဒုန့ၣ် အတၢ်တဖျၢၣ်န့ၣ်လီၤကမၤလၢအတၢ်ပျံၤတၢ်နၤ ဘၣ်ဒီးတၢ်ကဘၣ်နါက့နၤ အဝဲတီၢ်ဒုးလီၤဆီဝဲတီၢ်ကီၢ် တကၠီဖိန့ၣ် တၢ်က့ၤပိၢ်ရ့ၣ်အီၤ ကျူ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 မူလၢ တပှီၤကျါတၢ်ခဲကါန့ၣ်လီၤမး တမ့ၢ်လၢအိၣ်တီၢ်ဒုးအိၣ်တီၢ်တဘျုးဖျၢၣ်ညါဒံး လၢဟဲအါဒုးဟဲအါတၢ်တဘျုးဖျၢၣ်နီၤဒံးက့နၤ သီၣ်တထြီသီၣ်တထြီဖဲန့ၣ်နၤ ပှၤ မိၤဆိဖးဘီၣ်သိၣ်ကွၢ်လိာ်ညါလၢၤဘၣ် ကိးဒၣ်ကၠီကပၢၤန့ၣ် ကဲဖိဒိၣ်ဧၢ နဒီတၢ်အူတၢ်ပီတဘ့ၣ်မ့ၢ်ဧါ ဒီတၢ်အူတၢ်ပီတဘ့ၣ်န့ၣ်သူအီၤတၢ်တဲအီၤ ကၠီဖိန့ၣ်အုမ့ၢ်ဒီးတဝဲ ပာ်လီၤဝဲအကျိန့ၣ် ထုးထီၣ်ဝဲလၢဒီတၢ်အူတၢ်ပီန့ၣ် ပှ့ၤလၢကဟဲဃီၤန့ၣ် ဖးပျဲကျီညါဖြါ လၢဘၣ်ထံးန့ၣ် တၢ်ကိးပသူန့ၣ် ကိးသၣ်ဃံလီၤတၢ်ညါဟးပီ အူလဲၤထီၣ် ကဲထီၣ်တၢ်ကိးသၣ်ဃံခိၣ်န့ၣ် မ့မ့ၢ်လၢဖးတၢၢ်ကွဲၤဒီးဖးတခိးနာ်က့သ့ၣ်ဒုး အိၣ်တၢ်တပဟံၣ်ပူၤန့ၣ် သီညါကျိၤကျိၤ သီညါကျိၤကျိၤ တဖျၢၣ်တဖျၢၣ် ပှၤမၤပျဲၢ်မၤနာ်က့သ့ၣ် တၢ်တသံဘၣ်နၤ အဝဲသ့ၣ်တဖှဲးန့ၣ် တဘျီန့ၣ်ဟံးန့ၢ်လၢ ကျိချံတၢ်အူတၢ်ပီန့ၣ် မိၤဆိဖးဘီၣ်သိၣ်န့ၣ်တၢ်တဲအီၤကဲ ကျိချံတၢ်အူတၢ်ပီမး ဝါ မ့ၢ်အိၣ်နတံၤလီၤဝဲခးထီၣ်ဝဲ လၢတနီၤနီၤန့ၣ် မိၤဆိဖါဘီၣ်သိၣ်ဟ့ၣ်ပာ်ကျိချံတၢ်အူတၢ်ပီၢ်န့ၣ် တၢ်အိၣ်ဒီးတနီၤယဲနၤ, တဘျီန့ၣ်ထုးထီၣ်ဝဲန့ၣ်ခးနၤ, ခးဝဲတၢ်ဘၣ်, ဘၣ်တဖျၢၣ်ဖျၢၣ်ဒီးတၢ်တဘၣ်ယဲဘၣ်, လၢဘၣ်နာ်က့သ့ၣ်ဒီးတၢ်တသံတဝီယဲဘၣ်, ဒ်သိးလၢပှၤပျၢ်လီၤတၢ်ပှၤမၢလီၤတၢ်ကစၢ်တၢ်မံၤ ဘၣ်ဒီးတၢ်ကၠိတၢ်ကမီၤဆူၣ်ဝဲတၢ်တဘၣ်နၤဧၢ, ပှၤမိၤဆိဖါဘီၣ်သိၣ်ကွၢ်နၤအါပှၤနၤ, တၢ်ဝဲအံၤဒုးဘၣ်ဒီးတလိၤညါလၢၤဘၣ်. တဘျီန့ၣ် မိၤဆိဖါဘီၣ်သိၣ်န့ၣ် ကိးဝဲဒၣ်ဖိဒိၣ်ခွါန့ၣ် ကဲတၢ်တဲအီၤဖိဒိၣ် ဒိၣ်ဖုသ့ၣ်ဧၢ, ပှၤခိးကွၢ်ဆိကမိၣ်ယၤန့ၢ်သးတထံၣ်နီၤ တဲဝဲဒၣ်. တဘျီန့ၣ်လၢန့ၣ် ပှၤဒူဖိတဝီဖိကျိပာ်အိၣ်ထီၣ်ဆဲးတဲာ်နၤဧၢ, တဘျီန့ၣ် မိၤဆိဖါဘီၣ်သိၣ်န့ၣ် ဘၢလီၤတၢ်လၢထၢၣ်ပူၤတၢ်နၤ, ဘၢလီၤတၢ်လၢထၢၣ်ပူၤန့ၣ် အဝဲထုးတၢ်ဘၣ်ဃးဒီးလၢ အဝဲဒၣ်သ့ၣ်လၣ်န့ၣ် ထုးထီၣ်ဝဲသ့ၣ်လၣ်န့ၣ် ရိးတၢ်အူတၢ်ပီၢ်န့ၣ် နံၤနူၤန့ၣ် ကၠိဖိန့ၣ် ဖှံတၢ်ဖးဖီန့ၣ် ဝူ မိၤဆိဖါဘီၣ်သိၣ်န့ၣ် တဲဝဲဒၣ်အခွဲးအဖျၢၣ်မ့ၣ်အူသ့ၣ်တဖၣ်န့ၣ် ကဲဖျၢၣ်မ့ၣ်အူ, နီၢ်စံၣ်နီၢ်လဲၤက့ၤတၢ်ဝံတၢ်နါခိၣ်သၣ်ဃံသ့ၣ်ရဲၣ်ထံၣ်, ကၠိဖိန့ၣ် တၢ်သီညါဝူဝူန့ၣ်ဝဲ, တၢ်ခိၣ်သၣ်ဃံန့ၣ် လၢပှၤကူပှၤကညီတအ့ၣ်ဝဲက့ဘၣ် တၢ်န့ၣ်ကျၢၤက့နၤဧၢ, အတၢ်လူၤတဖိအ့ၣ်ဝဲဒၣ်မ့ၢ်ဘၣ်ဃးလၢတၢ်ခိၣ်သၣ်ဃံသ့ၣ်န့ၣ်, ဝ့ၢ်န့ၣ်ကိးပသူကိးပတီၤန့ၣ် လၢအ့ၣ်ဘၣ်သ့ၣ်န့ၣ် ပှ့ၤကဲဒီးမ့ၣ်အူန့ၣ် အူလီၤညါအိၣ် လၢသမူသကိးသ့ၣ်န့ၣ် ကွၢ်အါလိၤညါလၢၤဘၣ်, တတီဖီန့ၣ် ပိၢ်ရဲၣ်သးကျုမုကျုမုကျုမုလၢကီၢ်လါဒ့န့ၣ် လီၤတီၤသးညါပူၤပာ်ပူၤပာ်ပူၤပာ်, ကအ့ၣ်လီၤညါတကျီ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 , တၢ်ဒီးဖဲတပီၤကျါ တၢ်ခဲကနံၣ်န့ၣ်ဒီး ဖျၢၣ်မ့ၣ်အူသ့ၣ်န့ၣ် လဲၤယူၤညါဝူန့ၣ် လဲၤယူၤထွဲဝဲခံန့ၣ် လဲၤမၤညါဂီၤ, က့ၤကိးပသူလၢပညါ, ကိးပသူကိးပသူတပျၢ်ဖိန့ၣ် တၢ်တဒၢချၢ တဒၢချၢန့ၣ် ပှၤအဝဲသ့ၣ်သ့ၣ်န့ၣ် လီၤဘှံးလီၤတီၤက့ၤညါ, ဆ့ၣ်ညီနၤကသါညါကူနံၤ, ကူနံၤကူနံၤ, ပှၤသ့ၣ်ခိၣ်နၢ်ကသ့ၣ်တၢ်တဲ, ကစၢ်တိၢ်ဝဲတၢ်သ့ၣ်ရၢဒ် ပှၤသူၣ်ပိၢ်သးဝးက့ၤ တၢ်မၤပှၤကညီအဂၤအါဒီးသူၣ်ဒူသးဒူဝဲတစဲးဖိ, ပၢ်ဝဲန့ၣ်ပှၤသးဖးဒိၣ်ညါက့ၤသ့ၣ်ခိၣ်တၢ်န့ၣ်, တဘျီန့ၣ် မိၤဆိဖါဘီၣ်သိၣ်န့ၣ် ခါမၤဆ့ဒၣ်အီၤ တၢ်ခိၣ်သၣ်ဃံဒ်က့ၤယံာ်လၢာ်လံမး က့ၤလၢယံာ်လံ, ကိးက့ၤရိးတၢ်အူတၢ်ပီၢ်န့ၣ် အဖျၢၣ်မ့ၣ်အူန့ၣ် ဟဲက့ၤဒၣ်လီၤလံ ဝူဝူ, ဝါ မ့ၣ်အူအဝဲက့ၤတုၤလီၤန့ၣ် အတၢ်က့ၤထီၣ်ဒီးသ့ၣ်လၣ်အူန့ၣ်တဘ့ၣ် တဘ့ၣ်တဘ့ၣ်တဘ့ၣ်နၤဧၢ, တဘျီန့ၣ်တၢ်တဲဒၣ်ပှၤ မိၤဆိဖါဘီၣ်သိၣ်ဒီးပှၤဆံဖှဲးန့ၣ် ဆ့ၣ်နီၤကသါညါကူနံၤ ကူနံၤကူနံၤ ပှၤလၢဘၣ်ဒိဘၣ်ထံးဒုးအိၣ်တဘျုးဂၤညါက့ၤ ဒီးတၢ်အ့ၣ်ဘၣ်အခီဒီးအိၣ်က့ၤ, တၢ်အ့ၣ်ဘၣ်ဒီးအစုရိအိၣ်က့ၤ, လၢတၢ်အ့ၣ်ဘၣ်မ့ၢ်နုာ်မ့ၢ်ယီၤလၢမ့ၢ်ဖးခၢၣ်သ့ၣ်ဒီးမၤသးတၢ်ပူၤလီၢ်န့ၣ် နၤတစဲးဖိနၤ, တဘျီန့ၣ်တုၤလၢတၢ်ဘှ့ၣ်တၢ်ဘီၣ်တၢ်တသီၣ်ကျိကျိကျၢၢ်လီၤန့ၣ် အမါန့ၣ်ဟဲအုၣ်ထီၣ်ကြၢးကွဲ အုၣ်ထီၣ်ကြၢးဒီး အဝၤကွၢ် အၢ ဒၣ်တဲအီၤပိာ်မုၣ်ပှၢ်, ဘၣ်ပိာ်ဘၣ်ပိာ်တဲဝဲဒၣ်လၢယဲ, ဟဲကွၢ်စၢၤဆိယၤလၢပှၤဘၣ်ဒိဘၣ်ထံးသ့ၣ်တဖၣ်အံၤတဲဝဲ, တဘျီန့ၣ်အမါန့ၣ်ဟဲထီၣ်န့ၣ် အမါဒၣ်ဖိခွါန့ၣ် အိၣ်ဝဲဖဲဒၢးကိာ်ပူၤန့ၣ်, တဘျီန့ၣ်အမါန့ၣ်ဟံးန့ၢ်ဝဲမ့ၢ်ဘၣ်ဃးလၢကသံၣ်ကပၤ မ့ၢ်ထံဖိနိၣ်ဖိဧါ ပှၢ်ထွါသူထွါလွဲမၤကဆှီတၢ်ဘံယီၤန့ၣ်, မ့မ့ၢ်လၢမိၤဆိဖါဘီၣ်သိၣ်ဒီး အဝဲဒၣ်အဒိၣ်ဖုတဝီသးပှၢ်ဖးတၢ်ခံဒီး မၤစၢၤတၢ်လၢစုထံးခီၣ်ထံးတစဲးဖိတမှဲးဖိ, တုၤလၢဘိၣ်ဝဲဒၣ်မၤကဆှဲကဆှီဝဲဝံၤ, တဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် လီၤမုၢ်မးယဲနၤဧၢ, တဘျီန့ၣ် အဝဲတဲထီၣ်တဝီသးပှၢ်န့ၣ် တမ့ၢ်ဘၣ်တၢ်တဲအီၤတဝီသးပှၢ်, တဲတၢ်ဝဲတၢ်ဖးလီၤကမၢဖးလီၤကမၣ်ညါ, ဒူပူၤသဝီပူၤဒီး တၢ်ဟဲလီၤမၤတၢ်တၢ်ဒီး, ဟဲလီၤမၤတၢ်ဖဲနဒၢးတဒၢလၢ်ဒၣ်အံၤ, ယတယာ်တဘၣ်လဲၣ် တၢ်ဝံတၢ်နါသ့ၣ်တဖၣ်ဘၣ်ယၤဒီး လၢတၢ်ဒူတၢ်ကိးလၢပှၢ်ယိၤပူၤလဲၤလဲၤဒီး, ဟဲလၢတုၤလၢဒူပူၤသဝီပူၤဒီး ဂဲၤဖဲနဟံၣ်တဖျၢၣ်လီၤဒၣ်အံၤ, တဝီသးပှၢ်ဖးတၢ်ခံန့ၣ် ဆိကမိၣ်တၢ်ယါခီ, ယါခီ ယါခီ, တၢ်မၤတၢ်တခါအံၤဒီး တယာ်တဘၣ်ဘၣ် တၢ်တဲအီၤဒူဖိတဝီဖိသ့ၣ်ဧၢ, တၢ်မၤဘၣ်ဒီးခံမံၤတမံၤဒီး တၢ်သးကဲတဝီသးပှၢ်နာ်က့သ့ၣ် သးထီၣ်လၢသးမံၤပှၢ်အလီၢ်လီၤ. စးထီၣ်မ့ၢ်လၢသးထီၣ်တၢ်အံၤန့ၣ် ပှၤတၢ်အၢတၢ်သီဒီးကဲထီၣ်တဘျုးမံၤညါက့ၤ, တၢ်မၤသးဟံၣ်သးဃီဒီးအိၣ်လၢသဝီဃၢၤတစဲးဖိ, အိၣ်ယံၤဒီးပှၤဒူဖိတဝီဖိအဟံၣ်, ခံမံၤတမံၤဘူးလၢပှၢ်ကတီၢ်ထံးက့ၤ, မၤသးဘၣ်ဒီးတၢ်ဟဲလီၤတုၤဆိ တၢ်ဟဲဂဲၤဆိဖဲသးဒၢးတဖျၢၣ်လီၤသၢ တၢ်တဲအီၤ တဘျီန့ၣ်တၢ်တဲဒၣ်, မ့မ့ၢ်လၢမိၤဆိဖါဘီၣ်သိၣ်အဆၢထၢၣ်လီၤ လဲၤလၢအသ့ၣ်ခိၣ်အိၣ် လဲၤလၢ ပကတဲမးအဖိဒိၣ်ခွါကၠီကပၢၤအအိၣ်, ဒီးဖးဒိၣ်ခိၣ်န့ၣ် ကဲတၢ်တဲအီၤပုၢ်ဒ့ဖိဒိၣ်, ဘၣ်ဒိဘၣ်ထံးအိၣ်မံၤမံၤအဒၣ်အံၤ, ခံဂၤန့ၣ် တၢ်တဲအီၤဘၣ်ဒိဘၣ်ထံးဒုးလီၤတိၢ်လီၤဆီဒုးဒိၣ်ဒိၣ်မုၢ်မုၢ်တအိၣ်ဘၣ်မၢ တၢ်တဲအီၤပၢ်တံၢ်ဧၢ လၢနၤမးဘၣ်ဒိဘၣ်ထံးယၤ, ဒ်ယၤန့ၣ်ကိၢ်တဂ့ၤတၢ်တဲအီၤ, တဘျီန့ၣ်တၢ်တဲဒၣ် ဖးကပၢၤန့ၣ်ကွၢ်တၢ်မိၤဆိဖါဘီၣ်သိၣ်မဲာ်သၣ်န့ၣ် ကဲတၢ်တဲအီၤဖးတံၢ်, မ့ၢ်တၢ်တနါညါအံၤန့ၣ်ဘၣ်ဒီး ကဝံၤကစ့ညါယၤသၢနၤနီၤ မိၤဆိဖါဘီၣ်သိၣ်တၢ်တဲအီၤဝံၤအစံးဧါဒီး, တဲလီၤတံၢ်နၤတဘၣ်ဒံးဘၣ်နၤတၢ်တဲအီၤ, ဘၣ်မနုၤလဲၣ်ခါခါန့ၣ် မုၢ်တဝါထီၣ်ဒံးဘၣ်, ခံမံၤတမံၤန့ၣ်, နကွၢ်ဆီယၤလၢ တၢ်ဖးဖီဒ်သိးလၢလါတဘ့ၣ်န့ၣ် အယီၢ်ဂီၤဒံးဧါ, တဘၣ်, တဘျီန့ၣ်တၢ်တဲဝဲဒၣ် မ့ၢ်ဘၣ်ဃးလၢကၠီကပှ့ၤန့ၣ် လဲၤထီၣ်ဖဲတိခိၣ်န့ၣ် ကွၢ်ကၠိလၢမူဒီးခိၣ်န့ၣ် ထံၣ်ဝဲလါပိာ်ပိာ်န့ၣ် တကပၤလီၤခွံကၠီလၢၤဘၣ်န့ၣ် လါတမံၤတၢ်ညါဂီၤဃူ ဒ်သိးတၢ်သွံၣ်န့ၣ် တဘျီညါဂီၤဒိန့ၣ်လီၤန့ၣ် ဝ့ၢ် ဒီးတၢ်တဲအီၤဖါတံၢ် ဒီးလါတဘ့ၣ်ဖျီ ဝ့ၢ်ကပီၤ အိၣ်ညါဂီၤဃူလီၤတဘျီညါဖျီ ဝ့ၢ်တဘျီန့ၣ် ပှၤဒူဖိတဝီဖိတဟဲကွၢ်တၢ်ဖဲအိၣ်ဖဲဟံၣ်ပူၤဃီပူၤသးန့ၣ် ယဒီးဂီၤကွၢ်အၢ ကဲဃဲဒီး ဝ့ၢ် တဝီသးပှၢ် မၤယီၤလီၤတဘ့ၣ်ဖျဲၣ် ဒီးတၢ်လီၤတိၢ်လီၤလးရၤလဲၣ်နၤ မ့ၢ်ပဒူပတဝီမ့ၢ်တဖျၢၣ်ညါအံၤမ့ၢ် ပှၤမၤကမူၤမၤကမၣ်တၢ်လၢဒိၣ်ဒိၣ်မုၢ်မုၢ်လၢထံးခဲးအိၣ်တကၠိၣ်ကၠိၣ်ဟီဧါဒၣ် တယာ်ဘၣ်ဘၣ်လဲၣ် ဒီးတၢ်ဂဲၤပသ့ၣ်ထၢဒီးနဒၢးဖျၢၣ်ဒုး မၤက့ၤယီၤလီၤ ဖါတၢ်ခံးတၢ်တဲအီၤမၤကလဲၣ်မၤကလီလံမၤတဘၣ်ဘၣ် တၢ်တဲအီၤဒူဖိတဝီဖိသ့ၣ် ခီကွၢ်ဒီးလၢမုၢ်ဆါခီထီၣ်ဒီးမး တၢ်မုာ်ခါခါဒီးမုၢ်နၤတၢ်ခံးယဲဒီး ဘၣ်ဃးဒီးလၢယဲ တၢ်ဒီသဒၢအတၢၣ်သ့ၣ်မတၤဒီး ပဒူပတဝီဒီးဟးဂီၤတၢ်တတၢၣ်ယဲန့ၣ် ပှၤ မၤက့ၤတဘၣ်မၤတပ့ၤအီၤ ခီကွၢ်လၢမုၢ်ဝါထီၣ် တဘျီမိၤဆိဖါဘီၣ်သိၣ်န့ၣ် ကနၣ်တၢ်ကလံၤကျါကလံၤ တၢ်ဘှ့တၢ်ဘှီတစဲးဖိဒီး တၢ်ဟဲဒီးကဘၣ်ဟဲဒ်တမံၤမံၤန့ၣ် တမ့ၢ်ဖဲအံၤတၢ်ဆၢကတီၢ်အိၣ်ဒံးခါဒီး ကဲ တၢ်တဲအီၤ ဖိဒိၣ်ဒိၣ်ဖုသ့ၣ် အိၣ်ဆိဘၣ်စၢၤဖဲဟံၣ်ပူၤနီၤ သးကလဲၤလီၤစၢ်ကွၢ်လၢလၢကီၢ်လါဒ့တဘျးဝဲတဲဝဲဒၣ် တဲကတၢၢ်န့ၣ် မိၤဆိဖါဘီၣ်သိၣ်န့ၣ် ကံလီၤဖဲကီၢ်လါဒ့န့ၣ် လဲၤတၢ်လၢဟံၣ်လီၢ်ခံဘူးဒီးဖှ့ပှၢ်ကတီၢ်ထံးန့ၣ် တဘျီန့ၣ် အဝဲလဲၤကျီန့ၢ်ဝဲတၢၣ်နၤ တၢၣ်လၢတၢ်အူတၢ်ပီယဲန့ၣ်နၤ အဝဲလဲၤကျီန့ၢ်ဝဲတၢၣ်ဝံၤဘျီဒီး ဟဲက့ၤသွဲဒၣ် ဟဲက့ၤမၤကၠိဝဲဒၣ်မူးမူးနီၢ်နီၢ်န့ၣ် ဆါလီၤဝဲအ့ကွဲးရိးတၢ်အူတၢ်ပီန့ၣ် ရိးဒီးရိး ရိးဒီးရိးရိးလၢချဲၣ်တဘိန့ၣ် ပှၤဘူးကထီၣ်ဘးဒီနၣ်ရံၣ်ညါယဲ တုၤလၢတၢ်ဝံၤလီၤဒီး မိၤဆိဖါဘီၣ်သိၣ်န့ၣ် ဒွးလၢ ခါခါဒ်လီၤလီၤဆဲးဆဲးဒီး ကဒီသဒၢဆိဝဲစၢၤ သးဒိၣ်ဖုရၤဟံၣ်ထံၣ် တဘျီန့ၣ်ပျၢ်လီၤဝဲတၢၣ်န့ၣ် ကအိၣ်ဒၣ်လွံၢ်နၢၣ်ဃိးနၢၣ်အဖဲန့ၣ် ဒီးတၢ်ဒီသဒၢန့ၣ် တုၤလၢဝံၤလီၤဒီး မိၤဆိဖါဘီၣ်သိၣ်န့ၣ် ဟဲက့ၤထီၣ်လံ ဟဲက့ၤထီၣ်တုၤလီၤဒီး ဒိၣ်ဖုစးဖျိးတဲဝဲ မၤသးလီၤတၢ်အိၣ်သး တၢ်အိၣ်သးဒ်ကခါအံၤဒီး မ့ၢ်ဘၣ်ဃးလၢဟံၣ်ပူၤဃီပူၤဒီး ဘၣ်ဒီးတၢ်ဝံတၢ်နါဒီး ဟဲထီၣ်တန့ၢ်လၢၤဘၣ်နၤ. ဘၣ်ဆၣ်သနာ်က့ဒီး ခိးကွၢ်ဆိဘၣ်စၢၤလၢအဆိၣ်တကလုာ်ဒီး မ့ၢ်ကဟဲဒံး မ့ၢ်ဟဲဒံး ဘၣ်သ့ၣ်န့ၢ်ဂ့ၤတန့ၢ်ဂ့ၤဒီး တဲလီၤတံၢ်တဘၣ်ဘၣ်. ဒီးတၢ်တၢ်ဒိၣ်ဖုနတၢ်ဒီးဟံၣ်ပူၤဒီး လီၤပှံၢ်လီၤပှီၤကန့ၢ်ကျိချံပှၤသၣ်အလီၢ်ကျဲလဲၤလဲၤမးဒၣ်. နကဘၣ်တ့နဘၣ်ဘှီဘၣ်ဒီးလီၤသီလီၤသၢဒၣ်. ဒီးမိၤဆိပကတဲမးဖါတၢ်ခံး တဝီသးပှၢ်ဖါတၢ်ခံးဒီး တၢ်တဲအလိၣ်ဘၣ် တၢ်တဲအဟံၣ်န့ၣ် အရဲၣ်တဒိၣ်ဘၣ်ဒိၣ်ဖု. မ့ၢ်တသ့ဘၣ်န့ၣ် တဲခံဖျၢၣ်ဖျၢၣ်သၢဖျၢၣ်ဖျၢၣ်တဲနံၤလီၤ တဲဝဲတၢ်ဂ့ၢ်ကီတအိၣ်ဘၣ်. အရဲၣ်ဒိၣ်လၢပှၤသးသမူတခီ, မ့ၢ်ဟံၣ်န့ၣ်ဘၣ်နီတမံၤဘၣ် အရဲၣ်တဒိၣ်ဘၣ်. တၢ်မၢခဲမုၢ်ဆ့ၣ် မ့ၢ်ဘၣ်ဃးသ့ၣ်ဖိဝၣ်ဖိအိၣ်ဖဲဟံၣ်ဃိဟံၣ်ဃၢၤဘိးတသ့ၣ်ရၢၢ် ကကကိးက့ၤလၢကလးတထံၣ်နၤ. ဝ့ၢ် တဘျီန့ၣ် အဝဲသ့ၣ်န့ၣ် ဆ့ၣ်နီၤတဲသကိးတၢ်နံၤနူနံၤနူဝဲန့ၣ်လီၤန့ၣ် တၢ်တဲဒၣ် မ့မ့ၢ်လၢမိၤဆိဖါဘီၣ်သိၣ်တဂၤ ဒီးအဝဲဒၣ်အဒိၣ်ဖုတၢ်ခံးတဂၤ ခံဂၤန့ၣ် အဝဲက့ၤကူထီၣ်က့ၤလၢ ကူအဝဲဒၣ်သိးတၢ်ဝါကူတၢ်ဝါမၤကဲက့န့ၣ်တကပၤနၤ. တဘျီဖဲန့ၣ်သတူၢ်ကျါန့ၣ် တၢ်တဲဝဲဒၣ် တၢ်အိၣ်ကဒီးဘှ့ၣ်ယုၢ် ဒ်သိးဒိကအိၣ်တၢ်ယိၤဧါ မ့ၢ်ဘျါဧါ မ့ၢ်လၢထိၣ်ဝံထိၣ်နါသ့ၣ်တဖၣ်န့ၣ် ဝါ တသီၣ်တသဲလၢ တကၠိဖိဖဲန့ၣ်သတူၢ်ကျါန့ၣ် ပှၤမ့မ့ၢ်လၢမိၤဆိဖါဘီၣ်သိၣ်ဒီး အဝဲဒၣ်အဒိၣ်ဖုဖါတၢ်ခံးန့ၣ် ဆ့ၣ်နီၤရိးတၢ်အူတၢ်ပီ ထူးဖးသးကမဲာ်တၢ်လၢတၢ်ထံးတၢ်တီကစၢ် ဒ်သိးလၢတၢ်ဂ့ၤတၢ်ဝါကစၢ် ကကဟုကယာ်ဝဲပှၤဒူဖိတဝီဖိ ကဖီၣ်တရံးဝဲဒၣ်ထူးဖးသးကမဲာ်တၢ်လၢတၢ်သးသမူသ့ၣ်တဖၣ်န့ၣ်အဂီၢ်န့ၣ် ဒ်သိးလၢတၢ်ကကူၣ်အၢကူၣ်သီသုတန့ၢ်တဂ့ၤအဂီၢ်န့ၣ်နၤ. တဘျီန့ၣ် တၢ်တဲမ့မ့ၢ်ဘၣ်ဃးလၢအသ့ၣ်ပှၤဒူဖိတဝီဖိလၢအကျါတၢ်န့ၣ် အဝဲသ့ၣ်သ့ၣ်န့ၣ် ဆ့ၣ်နီၤတဲသကိးတၢ်နံၤနူနံၤနူ တမ့ၢ်ဘၣ်တၢ်တဲအီၤဒိၣ်ဖုသ့ၣ် မ့ၢ်ပဒူပတဝီအံၤဒီး ပတၢ်ကဲထီၣ်မၤသးတဘၢဘၢအံၤဒီး ဒ်သိးလၢပှၤကိးဒၣ်အံၤစီနၢ်ယွၤစီနၢ် ဘၣ်ဃးလၢဖံဖးဒိၣ်ဖုဖးဒိၣ် ဘၣ်ဃးလၢတၢ်ဝံတၢ်ကျါလၢခိးဝဲဒၣ်ဟံၣ်ခိးဝဲဒၣ်ဃီ ခိးဝဲဒၣ်ဒူတဝီသ့ၣ်တဖၣ်န့ၣ် မ့ၢ်အတဘၣ်မနုၤဃိတၢ်တကဟုကယာ်တဒီသဒၢပှၤဘၣ်လဲၣ်နၤ. ဝဲဒၣ်တဘျီန့ၣ် တၢ်တဲဒၣ် မ့မ့ၢ်လၢဖါတၢၢ်ကွဲးတၢ်တဲ တၢ်တခါနၤဒ်န့ၣ် မ့မ့ၢ်ဒ်သိးလၢတၢ်ဝံတၢ်ကလၤယိယိသ့ၣ်တဖၣ်န့ၣ်ဒီး ဟဲမနုၤဟဲလီၤတန့ၢ်ဘၣ် ဒူပူၤတဝီပူၤဟံၣ်ပူၤဃီပူၤသ့ၣ်တဖၣ်အိၣ်လီၤကစူၤကစၢ်ယ့ၤ တၢ်မၤလၢပှၤပျၢ်လီၤတၢ်အၢတၢ်သီကဲထီၣ်သးတခါအံၤ ကနၣ်လၢပိာ်စါဒီး ပှၤသ့ၣ်တဖၣ်ပှၤကၠီဆူၣ် လၢတၢ်ဂ့ၢ်ဒ်န့ၣ်အဃိန့ၣ် ယဆိကမိၣ်ဘၣ်ဃးလၢ သဝီကစၢ် ဟံၣ်ကစၢ်သ့ၣ်တဖၣ်န့ၣ် ဖုဖးဒိၣ်ဖံဖးဒိၣ်နာ်က့သ့ၣ် မၤဝဲဒၣ်တန့ၢ်ဘၣ် မၤမ့ၢ်န့ၢ်ဆိကမိၣ်ကမၤဖးယံာ်လံ ပှၤဖဲန့ၣ်သတူၢ်ကျါန့ၣ် တၢ်တဲဒၣ် ဝဲတၢ်ကသွံန့ၣ်လီၤနၤဧၢ, တၢ်ကသွံန့ၣ်လီၤညါအံၤ တီယုၢ်လီၤ နကွၢ်ကၠိတၢ်လၢအယံၤမးတဖျါလၢၤဘၣ်. မ့ၢ်ဘၣ်ဃးလၢလါသ့ၣ်မတၤန့ၣ် နကွၢ်မးနတထံၣ်လၢၤဘၣ်. တၢ်ကသွံညါဒ်သိးတၢ်ကသွံလၢမုၢ်အီၤခီမုၢ်နၤ တၢ်က့ၤတၢ်ချံလိၣ်လီၤတၢ်ကသွံယဲန့ၣ်နၤဧၢ. ဝဲ တဘျီဒီး မ့ၢ်ဘၣ်ဃးလၢ မိၤဆိဖါတၢၢ်ကွဲးတၢ်ဒိၣ်ဖုန့ၣ် တဲဝဲပှၤဒူဖိတဝီဖိန့ၣ် ကဲကဲတဲဝဲ, ဒိၣ်ဖု, ဒ်လဲၣ်ဒ်လဲၣ်ဒီး ပကဘၣ်လဲၤလီၤမၤကဲမ့ၣ်အူဖးဆါပဟံၣ်မဲာ်ညါနီၢ်ခံပူၤသၢပူၤဧါတဲဝဲဒၣ်, ကဲလဲၤလီၤတခီ လဲၤလီၤတခီ, ဘျီန့ၣ်လဲၤလီၤပဟံၣ်ဖးလၢ်န့ၣ် ဟံးန့ၢ်ဝဲသ့ၣ်မုၢ်ဝါခံန့ၣ်, မၤကဲလီၤမ့ၣ်အူဖဲန့ၣ် အိၣ်ညါခံပူၤဧါသၢပူၤဧါ, ဝံၤလီၤဘျီန့ၣ် အဝဲသ့ၣ်န့ၣ် ဟဲက့ၤထီၣ်လၢဟံၣ်ပူၤန့ၣ်, မၤကဲလီၤမ့ၣ်အူနာ်က့သ့ၣ်မ့ၣ်အူဒီး ကဲကပြုၢ်ဒီးကဲကပြုၢ်နၤ သ့ၣ်မုၢ်ခံဝၣ်မုၢ်ခံဒီးအလါဒီးဖးဂ့ၤညါ, တၢ်မၤတၢ်ကသူဒီးတၢ်ခံးန့ၣ်တဒ်သိးဘၣ် မ့မ့ၢ်တၢ်ခံးန့ၣ် တၢ်ကကပီၤဖးယံၤ, တၢ်ကသူဒီးတမ့ၢ်လၢအပီၤနာ်က့သ့ၣ်ကပီၤတယံၤဒံးဘၣ်နၤ, ကပီၤဝဲဖဲန့ၣ် တခွ့တခွါဖဲတဘူးတယံၤဖဲန့ၣ်, ကပီၤဝဲပံလ့လ့, ပံလ့လ့နၤဧၢ, တၢ်ကသူလီၤန့ၣ် နီၢ်ကွၢ်လၢတၢ်ခံးကျါတၢ်ကသူကျါန့ၣ် ဒ်သိးတၢ်လီၢ်န့ၣ် လီၤကအု လီၤကညီအိၣ်ဒီးအဟံး အိၣ်ဒီးလီၤပျံၤလီၤဖုးနၤဧၢ ဝဲမ့မ့ၢ်ဘၣ်ဃးလၢသ့ၣ်ခိၣ်န့ၣ် ကွၢ်လီၤတၢ်န့ၣ် ပှၤပှဲၤဒီးတၢ်သူၣ်ပိၢ်သးဝး, ဆိကမိၣ်ထီၣ်တၢ်လၢသးနီၢ်ဆံးခါတုၤလၢခါအံၤဒီး တၢ်အိၣ်သးယဲတထံၣ်ဘၣ်နီတဘျီနၢ်ဟူလၢပှၤတဲလီၤ. ဘၣ်ဆၣ်သနာ်က့န့ၣ် ဟဲခီဖျိလၢကစၢ်အံၤဒီး ပှ့ၤလီၤပျံၤလီၤဖုးဒိၣ်န့ၢ်ပတၢ်ဆိကမိၣ်, လီၤပျံၤလီၤဖုးဒိၣ်န့ၢ်ပှၤတဲတမုာ်, ဘၣ်မနုၤပလဲၤခီဖျိန့ၣ် အဒိဒၣ်ထံၣ်လၢမဲာ်သၣ်ချံယဲန့ၣ်ဒီး လီၤပျံၤဒိၣ်တကဲး ကွၢ်ကွၢ်တၢ်ဃဲ, မ့မ့ၢ်လၢမိၤဆိဖးဘီၣ်သိၣ်ဒီးဒိၣ်ဖုဖးတၢ်ခံးန့ၣ် ထူးဖးသးကမဲာ်တၢ် ဝါ တဘျီန့ၣ် အဝဲသ့ၣ်န့ၣ် အိၣ်ခိးကွၢ်တၢ်ယၢ်ခီ, ယၢ်ခီယၢ်ခီ တၢ်ဆၢကတီၢ်န့ၣ် ကလဲၤတရံးအသးဖဲန့ၣ် ကအိၣ်ဒၣ်ပနံး 10 နၤ, ပနံး 10 န့ၣ် ဖဲန့ၣ်သတူၢ်ကျါန့ၣ် ကလံၤဟဲအူထီၣ်ညါဃိ, လၢကလံၤဟဲအူထီၣ်ဃိန့ၣ် တၢ်နၢပှၢ်ထီၣ်တခါန့ၣ် ဝါ တၢ်နၢပှၢ်ထီၣ်တခါအံၤန့ၣ် နၢပှၢ်နၢဆိဒီးမးနၤ မ့ၢ်တၢ်ကၠိတခါဒီး တၢ်မံၤလၤတၢ်ဒူတၢ်ကိးလၢတကလုာ်လၢဒ်တဲတဘၣ်ဘၣ်. ဖဲန့ၣ်တကလုာ်သတူၢ်ကျါန့ၣ် ကလံၤန့ၣ်ဟးအူညါ ကလံၤန့ၣ်အူဒ့ယ့ၣ်ဒ့ဆူၣ်ဒီး ဒ့ယ့ၣ်ဒ့ဆူၣ်န့ၣ် တကၠိဖိန့ၣ် ကလံၤအူတၢ်ဆူၣ်တလၢဘျီန့ၣ် ပှၢ် လၢကန့ၣ်ဝဲကၠီဒီးဃုာ်ဒီး သုးမုၢ်ခံဝၣ်မုၢ်ခံဖဲအကဲထီၣ်သ့ၣ်တဖၣ်န့ၣ် ဝဲကဒံထီၣ်လၢသ့ၣ်ခံဝၣ်ခံယံာ်လၢ မ့ၣ်အူဖးဆါန့ၣ် ကဟးအီၣ်လဲၤဝဲသ့ၣ် ကဟးအီၣ်လဲၤဝဲပှၢ်ဘျီန့ၣ် ကလီၤလၢပှၤဒူဖိတဝီဖိဟံၣ်အဃီနၤ. တဘျီန့ၣ် ပှၤသဝီဖိလၢအိၣ်ဒၣ်ဖဲဟံၣ်ပူၤဖဲန့ၣ် ခံဂၤန့ၣ် ဟဲစံၣ်လီၤလံနၤ. ဟဲစံၣ်လီၤန့ၣ် တကၠီတၢ်စုတၢ်ကွဲးနီတမံၤဘၣ်, ဟံးန့ၢ်ဝဲသ့ၣ်လၣ်သံ သ့ၣ်ဒ့သံသိ ဝၣ်ဒ့သံသိန့ၣ် တကၠိဖိန့ၣ် လဲၤမၤပံာ်ဝဲမ့ၣ်အူဖးဆါန့ၣ် ပူၤပာ် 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 မၤပံာ်မ့ၣ်အူဖးဆါဝံၤလီၤဒီး ကလံၤန့ၣ်လီၤယၤက့ၤဒၣ်. ကလံၤလီၤယၤန့ၣ် အဝဲသ့ၣ်န့ၣ် ဆၢဒီးကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ကလံၤလၢမ့ၢ်ကထံၣ်တၢ်လီၤတိၢ်လီၤဆီအိၣ်တမံၤမံၤယၤ ကွၢ်မ့ၣ်အူဖးဆါဒီးလၢအဝဲအဒံသ့ၣ်တဖၣ်န့ၣ် လီၤပံာ်မးလၢကၠီလံ, မၤပံာ်မ့ၣ်အူဒီးဝံၤလံနၤ. ခဲန့ၣ်တၢ်မၤဒီးတၢ်ကသွံဒိၣ်တလၢန့ၣ် ပှၤအိၣ်လၢဟံၣ်ပူၤသ့ၣ်န့ၣ် ကွၢ်လီၤတၢ်လၢဟံၣ်ခီၣ်ထံးဖဲပှၤခံဂၤန့ၣ် အိၣ်နာ်က့သ့ၣ် တမ့ၢ်လၢအဖျါကြၢးတလၢဘၣ်, ဖျါဝဲကဒု ကဒုကဒုန့ၣ်နၤ. ကၠိဖိန့ၣ် အဝဲသ့ၣ်ခံဂၤန့ၣ် တဂ့ၤသ့ၣ်ဒ့ကဟဲက့ၤဃီဒီး လၢလီၢ်ခံန့ၣ် တၢ်သၣ်ခရူ ခရူ ကၠိဖိန့ၣ် တၢ်ဟဲစံၣ်ညါတကလုာ်တကလုာ်သူယုၢ်ဒုနၤ. တၢ်တဒုန့ၣ်တပြံဘၣ်, ဒိၣ်တဒိၣ်န့ၣ် တၢ်တဲဝဲဒၣ် ထဲသိးပနၢ်ဖိလၢအသးနံၣ်အိၣ်ဝဲဒၣ် 3 လါအိၣ်ဖျဲၣ်လီၤ, အသးနံၣ် 3 လါသ့ၣ်တဖၣ်န့ၣ် ပနၢ်သးနံၣ် 3 လါ ပနၢ်ဖိသးနံၣ် 3 လါန့ၣ် တၢ်ဖးဒိၣ်ညါယဲ ကၠိဖိန့ၣ် ဟဲသီၣ်ညါ ဟဲပီလၢထိးမံၤဖးတ့ၢ်ဒုတပြံဘၣ်, နဲၣ်သိးဝဲဒၣ်ပနၢ်ဖိ 3 လါလီၤဒီး အနဲၣ်နၤဝဲလဲၣ်, မဲစွဲးခံဘ့ၣ် အခဲလၢာ်ခဲဆ့န့ၣ် အိၣ်လွံၢ်ဘ့ၣ်ညါလၢအဖိန့ၣ် ဟဲဂီၤသးခံဘ့ၣ်ဒံး, ဝ့ၢ်မ့ၢ်စီၤဒံးတဖုဘၣ်, ကၠိဖိန့ၣ် ဟဲတဖိဝဲဝဲတၢ်တဂၤန့ၣ်, လၢအကျါတၢ်န့ၣ် တၢ်ဝဲဒၣ်ကတဖိခွဲးဒီး ဝဲလဲၤစံၣ်လဲၤစံၣ်လၢလၢန့ၣ်ခံဂၤန့ၣ် ကွၢ်ခဲဟ့ မတၤဒုလီၤ, ကၠိဖိန့ၣ် ကဟဲက့ၤစံၣ်ဒီး ဟဲက့ၤစံၣ်တချုးလၢအကျါန့ၣ် တၢ်တဲဝဲတၢ်ခွဲးထံၣ်န့ၣ် ပှၢ်ပလဲၤတၢ်န့ၣ်, တၢ်ဘၣ်တပျၢ်ဝဲဖဲအခီၣ်ဒုးသၣ်န့ၣ် တစဲးဖိဝဲန့ၣ် ပှၢ်တစဲးဖိန့ၣ်သ့ၣ်, တၢ်လၢထိးမံၤန့ၣ် ပှၢ်မဲာ်အ့ၣ်ရၤမး ခွဲးလၢမ့မ့ၢ်လၢတၢ်ဂုၤတၢ်ဂၤမးန့ၣ်လဲၣ် လၢပှၤကညီဖံးဘ့ၣ်ဒီးတၢ်ဘူဘူဖိယၤန့ၣ်ဒီး ဖးပျဲခွဲးဒ်န့ၣ် ခီၣ်ဒုးသၣ်န့ၣ် တမ့ၢ်လီၤလဲၤဘၣ် ဘၣ်တပျၢ်ဝဲန့ၣ် သွံၣ်လီၤကပြုၢ်နၤ, သွံၣ်လီၤကပြုၢ်န့ၣ် တၢ်တဲဖဲန့ၣ် လီၤဃံဘၣ်ဒီးသ့ၣ်မုၢ်ခံဖဲန့ၣ် ကရီ တကၠီဖိန့ၣ် တၢ်ကဟဲခွဲးန့ၣ် တကၠီဖိဟံးန့ၢ်သ့ၣ်မုၢ်ခံန့ၣ် ဖးပျဲကိးညါပီပာ်ပီပာ်, ဝါ လၢန့ၣ်ရၤန့ၣ်ကွၢ်ဟ့ သးဒိၣ်ဖုဒ်န့ၣ် လီၤဃံလၢမုၢ် ကဟဲစံၣ်တဖိဃီယဲဒီး ဟံးန့ၢ်သ့ၣ်မုၢ်ခံ ဖးပျဲကိးညါ ထိးမံၤဒ်န့ၣ် ပီ ထိးမံၤဒ်န့ၣ် ကွၢ်လီၢ်ခံန့ၣ် ဟ့ ကွၢ်လီၢ်ခံန့ၣ် မ့ၢ်တၢ်ချုးမၤညါဂီၤဃုနၤဧၢ, အဒိၣ်ဖုဖဲလီၤဃံအခီၣ်ဘၣ်ဒီးန့ၣ် ဒိၣ်ဖုဧၢ က့ၤထီၣ်စံၣ်လၢဟံၣ်ပူၤတဲဝဲဒၣ်, တကၠီဖိန့ၣ် တၢ်တဂၤန့ၣ်ဃၣ်သးကဟဲက့ၤဒီး လၢကဟဲက့ၤစံၣ်န့ၣ် တၢ်ထိးမံၤဒီးဖးပျဲညါယဲ အတၢ်ဟဲစံၣ်ဒီးကိးညါတူကျူတူကျူဝ့ၢ်လၢက့ၤထီၣ်တချုးဒီး တၢ်ခွဲးညါဖဲန့ၣ် စံၣ်ပလဲၤသးတချုးနၤ, ဘၣ်ဝဲဒၣ်ဖဲအခီၣ်န့ၣ် ညါကွၢ်, ခီၣ်ညၣ်ဃံန့ၣ် ဖျါထီၣ်ဝါလဲၤကဲ လီၤဃံညါပရူ ကိးဘီသူညါ အိ မၤစၢၤ ကိးသ့ တကၠီဖိန့ၣ် ထိးမံၤဒ်န့ၣ် ဃၣ်ဒီးလၢခံန့ၣ် ဟဲက့ၤခွဲးထံၣ်န့ၣ် စးထီၣ်ဖဲအခီၣ်ဒုးသၣ်ဖဲအခီၣ်လံၤမိၢ်ဖၢခိၣ်န့ၣ် တကၠီဖိန့ၣ် တၢ်ဃိဝဲဒၣ်စ့န့ၣ် ဖျိးထီၣ်တုၤလၢဟၢဖၢန့ၣ် ပှ့ၤလီၤလးညါရီၤရီၤရီၤ ခီထူတဲတဲသးဖဲန့ၣ် ထီၣ်ထဲထီၣ်ထဲ မ့မ့ၢ်လၢပှၤအိၣ်လၢဟံၣ်ပူၤဃီပူၤတန့ၣ် လီၤကမၢမးအံၤ တနီၤနီၤလၢတၢ်ပျံၤတၢ်ဖုးဒီးကွၢ်လီၤတၢ်ထံၣ်န့ၣ် တနီၤခးကျိခးဝၣ်လၢ တၢ်မၤတၢတမံၤအီၤဒ်န့ၣ် တၢ်ခံးခံးခံးန့ၣ် ခံးသူခံးသူဒီး နကွၢ်လီၤတၢ်ဖျါတစဲးဒီးက့ၤဘၣ်. ဒီးနမ့ၢ်ခံထံၣ်တထံၣ် နမ့ၢ်ခးလီၤကျိဒီး မ့ၢ်ကဘၣ်ဒီးလၢပှၤကူပှၤကညီဧါ. ပှၤ တဲဖိစၢ်န့ၣ် မၤတၢ်ဘူၣ်ဒီး လၢတၢ်တဂၤန့ၣ်အသံလီၤန့ၣ် အတၢ်လဲၤခွဲးဒီးဖဲန့ၣ် ခံထံၣ်သၢထံၣ်ဧါ ဘၣ်နီၢ်ကခွဲးသံလီၤတံၢ်ဝဲ မ့ၢ်တၢ်သံတသံဧါ. ကၠီဖိန့ၣ် ပှၤတညိလီၤနီတဂၤဒီး ကၠီဖိဒီးမိၤဆိဖးဘီၣ်သိၣ်န့ၣ် ညိလီၤညါဆီ လၢအဝဲဒၣ်ထိးမံၤတဒုန့ၣ် ကလဲၤခွဲးဒၣ်ဝဲတၢ်ပိာ်ခွါဖဲလီၤဃံတၢတၢကတၢၢ်တၢ်န့ၣ် ပှၤတဝီဖိတၢ်န့ၣ် ကလဲၤခွဲးန့ၣ် မိၤဆိဖးဘီၣ်သိၣ်ကျိပာ်အိၣ်ဒီးလံနၤ မိၤလၢကျိပာ်အိၣ်ဒီးန့ၣ် ဝံသးတဖိညါ ကြီ ကြီ ဝဲတၢ်တဒုန့ၣ်ဒုး မ့ၢ်မိၤဆိဖးဘီၣ်သိၣ်န့ၣ် ခးဝဲဘၣ်ဖဲလဲၣ်ဘၣ်ဖဲလဲၣ်တဘၣ်ဘၣ် ဒီးတၢ်ကသွံသွံဒီးတၢ်ခံးဝဲယဲန့ၣ် ကွၢ်တဖျါနၤ တၢ်မၤဒုးဖျါသူသူသူညီနၤ လၢကျိန့ၣ် ခးဘၣ်ဖဲလဲၣ်တီၤဖဲလဲၣ်တီၤတဘၣ်. ဝဲတကၠိဖိန့ၣ် တၢ်ဃါဃီၤဃိန့ၣ် ကဟဲက့ၤတဖိခွဲးထီၣ်မိၤဆိဖးဘီၣ်သိၣ်န့ၣ် ဘိးဘိးဖးတံၢ်လၢမိၤဆိဖးဘီၣ်သိၣ်န့ၣ် ညိပီချုးဒီး ခွဲးဘၣ်ဖဲန့ၣ်လၢညါ ဖြါ ဘၣ်လီၤနၤဧၢ. ကၠီဖိန့ၣ်လၢအဒိၣ်ဖုန့ၣ် အဒိၣ်ဖုဖးတၢ်ခံးန့ၣ် ဝဲတဝဲဒၣ်အတၢ်န့ၣ် ညိလီၤန့ၣ် ရိတၢ်အူတၢ်ပီန့ၣ် နံၤနူ နံၤနူ နံၤနူလီၤန့ၣ် ဝဲတကၠိဖိန့ၣ် အတၢ်ဟဲလူၤစံၣ်တဖိဒီးမိၤဆိဖးဘီၣ်သိၣ်လံ လၢကဟဲလူၤစံၣ်တဖိမိၤဆိဖးဘီၣ်သိၣ်န့ၣ် ဝဲတဝီသးပှၢ်ဖးတၢ်ခံးန့ၣ် ကျိပာ်အိၣ်ဒီးလံနၤ ကျိပာ်အိၣ်ဒီးန့ၣ် ဘၣ်ဖဲကပၤန့ၣ် ဘၣ်ဖဲန့ၣ် ပှ့ၤ ကီးပသူညါ ကွ့ ကွ့ နပှၤကၠီမနံၤ ဟးက့ၤတူၢ်ကျဲ တူၢ်ကျဲ တူၢ်ကျဲ တဘျီန့ၣ် မိၤဆိဖးဘီၣ်သိၣ်န့ၣ် ရိဒီးတၢ်အူတၢ်ပီ ပုၢ်နွဲၣ်ကျိချံတၢ်အူတၢ်ပီလီၤန့ၣ် ရိဒီးတၢ်အူတၢ်ပီဝဲဒၣ်န့ၣ်တထံၣ်န့ၣ် အိၣ်ဖဲကျိပျီခိၣ်ထီန့ၣ် အူဖှါ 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 သၢထံၣ်နၤ ကၠိဖိန့ၣ် ဖးပျဲၢ်ပညိၣ်ဝဲလိၤလိၤဝဲဖဲထိးမံၤခိၣ်တဒိပှၢ်န့ၣ် ကျိပာ်အိၣ်လီၤဒ်န့ၣ် ကိးညါကွံ ကွံလီၤဃံညါ ခီနၢခိၣ်တနီၤညါ ထဲထဲထဲ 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 ကၠိဖိဒီးသံနၤ သံလီၤန့ၣ် မိၤဆိဖးဘီၣ်သိၣ်ကွၢ်လီၤဃဲးဃဲးဆ့ကွၢ် အပှၤတၢ်တဒုသံလၢအသံလံမၢ်နၤ တုၤလၢအသံဘျီန့ၣ်န့ၣ် တၢ်တဲဝဲဒၣ် မိၤဆိဖးဘီၣ်သိၣ်န့ၣ် စးကွၢ်ထီၣ်ဖဲတၢ်ခိၣ်တၢ်ဃၢၤဖဲန့ၣ် တဘျီန့ၣ် မ့မ့ၢ်လၢတဝီသးပှၢ်ဖးတၢ်ခံးန့ၣ် ကွၢ်ဒိၣ်ဖုလၢဟံၣ်ပူၤလၢပှၤဒူဖိတဝီဖိသ့ၣ်တဖၣ်န့ၣ် ကဲ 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 တၢ်တဲအီၤဒိၣ်ဖုဧၢ ဟဲလီၤကၠီၤက့ၤပှၤဆါတၢ်ဒံး က့ၤထီၣ်ကၠီၤလၢဟံၣ်ပူၤန့ၣ် မ့ၢ်ဘၣ်ဃးလၢလံၤတဂၤဒ်သံလံ ဒီးပှ့ၤလီၤလးကဖုလီၤလး အဃိန့ၣ်ဟံးန့ၢ် ကၠီၤထီၣ်က့ၤပှၤကၠိတဂၤန့ၣ် က့ၤပာ်လၢသးဒီးဖီလာ်အိၣ်ဒီးတၢ်ဆ့ၣ်နီၤလီၢ်တခါန့ၣ် ပာ်ဖဲတၢ်ပျီပူၤဟံၣ်မဲာ်ညါခါတပ့ၢ်ဘၣ်တဲဝဲဒၣ် ပှၤကၠိဖိန့ၣ် ဖးတၢၢ်ကွဲၤဧါ ဖးတခိၣ်ဧါ ဖးဒိၣ်ခိၣ်ဧါ မ့ၢ်ကၠီကပၢၤဧါ ပှၤတဝီဖိတဖုန့ၣ် ပှၤညိလီၤညါ စူးစးစူးစးနၤဧၢ လၢဘၣ်ဒိဘၣ်ထံးဖဲဟံၣ်ပူၤဆၢန့ၣ် အိၣ်ကွၢ်နၤကလံၤကျါကလံၤကျါန့ၣ် စံၣ်လီၤန့ၣ် မ့မ့ၢ်လၢပှၤဆါန့ၣ် ပှၤက့ၤထီၣ်ကၠီၤန့ၣ် ကအုညါ ဟု ဟုနၤ ပှၤမ့မ့ၢ်လၢပှၤသံအီၤန့ၣ် ပှၤလဲၤလီၤပာ်ဆိလၢဟံၣ်ဖးလာ်ဖဲတၢ်အိၣ်ဘှံးအိၣ်သါလီၢ်န့ၣ် ဃ့ခိၣ်န့ၣ် မိၤဆိဖးဘီၣ်သိၣ်န့ၣ် စးကွၢ်တၢ်ဖဲန့ၣ် ကလံၤကျါ ကလံၤကျါဖဲယါ ဟဲက့ၤထီၣ်ဒၣ်လၢဟံၣ်ပူၤနၤ ဟဲက့ၤထီၣ်ဒၣ်လၢဟံၣ်ပူၤလီၤဒီး အဒိၣ်ဖုတဝီသးပှၢ်န့ၣ်သ့ဝဲကဲ ဒိၣ်ဖုဘီၣ်သိၣ် နစးကွၢ်တၢ်မနုၤတၢ်ခိၣ်တၢ်ဃၢၤ နထံၣ်တၢ်လီၤတိၢ်လီၤဆီမံၤမံၤဒၣ် တၢ်လီၤတိၢ်လီၤဆီဒီး ထံၣ်ဒုးထံၣ်နီတမံၤလၢၤဘၣ်မၢ် ကဲ ဖိဒိၣ် လၢကၠိလၢကၠိဒ်ဒီး ပှၤဘျီန့ၣ် တၢ်တဲဒၣ်ဝဲလဲၤ လဲၤဘၣ်လီၤတၢ်တဲဖါတံၢ် ပှၤမုၢ်ဂုၢ်န့ၣ်ဒီး လၢမုၢ်ဂုၢ်န့ၣ် ဘၣ်ဒိဘၣ်ထံးလၢအဂုၤအဂၤအိၣ်ဘၣ်နီၤ ဘၣ်ဒိဘၣ်ထံးအိၣ်ဘၣ်တၢ်တဲဖါတံၢ် သးတညိလီၤပၠးနခံဒီး ဒီးမ့ၢ်ဘၣ် တံၢ် နတၢ်ဒ်ဝံၤလံစ့လံအသ့နၤ တၢ်ထီမ့ၢ်တဒုဒ်လီၢ်ခံကတၢၢ်ယါဒီး တဲလီၤတံၢ်တဘၣ်ဝဲ နကွၢ်ထီၣ်ဝဲဆါဒ် နကွၢ်ထီၣ်ဝဲလါဒ်မ့ၢ် က့ၤဘၣ်လီၢ်ဘၣ်စးယါ တဘျီန့ၣ် အဝဲကွၢ်တၢ်လၢမူခိၣ်န့ၣ် လါန့ၣ်က့ၤ ဘၣ်ဒီးနၣ်ရံၣ်ဆၢကတီၢ်န့ၣ် ကတရံးအသးလၢသီတသီလံဘၣ်ဒီး ဘူးဒီးဘူးလီၤလၢမုၢ်ကဝါထီၣ်နၣ်ရံၣ် 2 နၣ်ရံၣ်လံန့ၣ် ဒီးခံမံၤတမံၤလါန့ၣ် တၢ်တဲအတၢ်တဂီၤလီၤဘၣ် က့ၤနီၢ်မၢ်န့ၣ်ဘျီ တၢ်ကသွံန့ၣ်လီၤ ယၤက့ၤဝဲကဒၢ ကဒၢကဒၢနၤ လီၤယၤက့ၤဖဲန့ၣ် ကဒၢကဒၢဘျီန့ၣ် တၢ်တဲဒၣ် မိၤဆိဖးဘီၣ်သိၣ်န့ၣ်က့ၤ တဘျီဒီးဖိဒိၣ်ခွါန့ၣ် တၢ်တဲအီၤဖါတံၢ် ကၠီကပၢၤန့ၣ် ကိးဒီးမိၤဆိဖးဘီၣ်သိၣ်န့ၣ် တၢ်တဲအီၤဖါတံၢ် ပှၤလါဒ်က့ၤဘၣ်လီၢ်ဘၣ်စးလံတဝဲ က့ၤနီၢ်မၢ်ဒၣ်လံ မ့ၢ်က့ၤနီၢ်မၢ်ကဒါဒီး ယဆိကမိၣ်တၢ်အိၣ်သးဒီး တၢ်တနါညါဒီး ကဝံၤကစၢ်ယီၤလီၤ. ဘၣ်ဆၣ်သနာ်က့ဒီး ပကခိးကွၢ်ဒီးလၢခဲမုၢ်ဆ့ၣ်မုၢ်ဟါဒီးကတဟါဒီး မ့ၢ်ကဟဲဂဲၤဘၣ်ဒံးဧါ. မ့ၢ်ဟဲဂဲၤဒီး ပကဘၣ်အိၣ်ဒီးပတၢ်ပလီၢ်ပဒီဒုးကိးဆၢကိးကတီၢ်ဒဲးလီၤ. တၢ်တဲအီၤဒိၣ်ဖုသ့ၣ်ဧၢ, ပှၤတၢ်ဒ်မၤပီးပီးဒ်တပ့ၢ်ဘၣ်နၤ, တၢ်အိၣ်သးယီၤဒ်တမျိုးဝံၤတမျိုး တမျိုးဝံၤတမျိုးဒ်တတိၢ်ဘၣ်နီတဘျီယဲၢ်ဘၣ်ဧါ. တဘျီန့ၣ် အဝဲသ့ၣ်န့ၣ် တဲသကိးဝဲဒၣ်နံၤနူ နံၤနူ နံၤနူလီၤန့ၣ် မိၤဆိဖးဘီၣ်သိၣ်န့ၣ် မၤဒၣ်အဖိဒိၣ်ခွါန့ၣ် တၢ်တဲဒၣ် တဲကျၢၤက့ၤပှၤဒူဖိတဝီဖိန့ၣ် မၢခွဲးလီၤသးခံဖု ဒီးမ့ၢ်ဘၣ်သးမံစၢၤမံ, မ့မ့ၢ်လၢပှၤခိးက့ၤစၢၤ ပှၤခိးန့ၣ် ခိးကွၢ်က့ၤဆၢဝဲစၢၤ တၢ်ပျီန့ၣ်ဂ့ၤန့ၣ်တၢ်အူ, ဟ့ၣ်လီၤမူဒါန့ၣ် တၢ်ဒီးပှၤပမ့ၢ်တဲလၢဖုန့ၣ် မၤကဒံမၤဒါ နအိၣ်ခိးတဲကလဲာ် ယၤအိၣ်ခိးတဲကလဲာ်, တဘျီန့ၣ်ပၢၢ်တုၤလၢမုၢ်ဝါထီၣ်တဂီၤနၤ ပှၤပၢၢ်တုၤလၢမုၢ်ဝါထီၣ်တဂီၤန့ၣ် အဝဲသ့ၣ်သ့ၣ်န့ၣ် တၢ်တွဲဒၣ်ဖီအီၣ်မ့ၤဖီအီၣ်ထံလံ, မ့ၢ်ဘၣ်ဃးလၢတဝီသးပှၢ်အမါဒ်ဒီးဟၢဖၢတဖျၢၣ်, ဖီအီၣ်ယုၤဝဲဒၣ်ပှၤတမှံတပျီမ့ၤဖိထံဖိန့ၣ် တဘျီန့ၣ် မ့မ့ၢ်ဘၣ်ဃးလၢအသ့ၣ်ခိၣ်ဖုပှၢ်တဂၤန့ၣ် တၢ်တဲဝဲဒၣ် အဝဲန့ၣ်ခိးကွၢ်လၢ်ဒိၣ်ဖုခံန့ၣ်အခိၣ်လံ, ဒီးတဲဝဲကဟဲတုၤဒီးတၢ်တနံၤညါအံၤဒီး မ့ၢ်ကဟဲတုၤဒီးပှဲၤနၣ်ရံၣ်ပှဲၤနၣ်ဖီလၢတဲတဘၣ်ဘၣ်. တဘျီန့ၣ်ဒီးပှၤဒူဖိတဝီဖိတနီၤ, တဘျီန့ၣ်လၢဖါတၢ်ကွဲၤဒီးအဟံၣ်ဖိဃီဖိ, မ့ၢ်ဘၣ်ဃးဒီးလၢ တဝဲဒၣ် မိၤဆိဖါတခိၣ်န့ၣ် လၢတၢ်အီၣ်တၢ်အီ, ဖါတၢ်ကွဲၤဒီးဟံၣ်ဖိဃီဖိတၢ်အီၣ်တၢ်န့ၣ် ဟဲကၠီၤဝဲမ့ၤဖိထံဖိတၢ်အီၣ်တၢ်အီလၢတဝီသးပှၢ်ဟံၣ်န့ၣ် ဟဲအီၣ်သကိး ဟဲအီၣ်သကိးဝဲဒၣ်. တဘျီန့ၣ် ပှၤဒူဖိတဝီဖိတနီၤနီၤန့ၣ် တၢ်တဲကဘိၣ်ထီၣ်က့ၤပှၤသံဖဲမနၤကီး အဟၢဖၢလီၤလဲၤတဂၤန့ၣ် ပှ့ၤလီၤလးကဖုလီၤလးတဂၤန့ၣ် ပှၤဘၣ်ဘိၣ်ပှၤဘၣ်ဂုၤထီၣ်က့ၤဝဲ, မိၤဆိဖါဘီၣ်သိၣ်ဒီးတဝီသးပှၢ်န့ၣ် တၢ်တဲဒၣ် မၢဒၣ်ပှၤဒူဖိတဝီဖိဒီးကဘၣ်လဲၤခူၣ်လီၤ ကဘၣ်လဲၤမၤဂ့ၤမၤဝါဆိဘၣ်စၢၤ, အံၤဒ်ကဘၣ်ဟးလူၤစၢ်ကွၢ်ဒီးဒူတဝီနီတဘျီန့ၣ် မ့ၢ်တၢ်အိၣ်သးဒ်ကမၤသ့လဲၣ်, မ့ၢ်ဝံၤမ့ၢ်စ့လၢခံဒုးတၢၣ်သ့ၣ်မတၤဒီး ကဘၣ်ဘှီဘၣ်ကဘၣ်မၤက့ၤလၢအသီလီၤ. မိၤဆိဖါဘီၣ်သိၣ်တဂၤ ဒီးတဝီသးပှၢ်န့ၣ် လူၤစၢ်ကွၢ်ဒီးဖဲတဝီခိၣ်တဝီဃၢၤလၢန့ၣ် ပှၤမ့ၢ်ဘၣ်ဃးသ့ၣ်ခိၣ်ဖုပှၢ်န့ၣ် အိၣ်ခိး, အိၣ်ခိးတၢ်တနၣ်ရံၣ်ဖဲန့ၣ် ခံနၣ်ရံၣ်ဖဲန့ၣ် အိၣ်ခိး, အိၣ်ခိး, အိၣ်ခိး အိၣ်ခိးဘူးဒီးလၢ အနၣ်ရံၣ် 10, 10 ဘျဲၣ်ဘျဲၣ်လီၤဒီး ပှၤ ပှၤလ့ၣ်လၢတၢ်မဲာ်ညါတခိၣ်နၤဧၢ, ပှၤလ့ၣ်ခိၣ်န့ၣ်ဟဲညါတီၤကျး, ကျီၤကျး, ကျီၤကျးနၤ, အသ့ၣ်ခိၣ်ဖုပှၢ်ကွၢ်ကၠီလၢ ယန့ၣ် ပှၤဟဲနီၣ်ဝဲလ့ၣ်န့ၣ်ခံဂၤနၤဧၢ, န့ၣ်မ့ၢ်ပှၤခံဂၤန့ၣ်မ့ၢ်မတၤတဂၤလဲၣ်သ့ၣ်ညါဘၣ်. တဘျီန့ၣ်ဒီး သ့ၣ်ခိၣ်ဖုပှၢ်ညီလီၤဆူၣ်, အတၢ်ဟဲတဘိတယံၤဖဲဟံၣ်မဲာ်ညါလၢ ပှၤသ့ၣ်ခိၣ်ဖုပှၢ်လဲၤစံၣ်ညီတူၢ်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 , လဲၤစံၣ်ဘူးထီၣ် ဘူးထီၣ်ဘူးထီၣ်လီၤ ထံၣ်ပှၤနီၣ်လ့ၣ်ဖဲန့ၣ်ခံဂၤ, ပှၤခံဂၤပှၤမဲာ်သီနါသီမ့ၢ်မတၤတဂၤ လဲၤကၠီၤသူကၠီၤဝါတယာ်တဘၣ်ဘၣ်. တၢ်မၤလၢလ့ၣ်ပူၤန့ၣ် ပှၤအိၣ်ဒၣ်ဖဲန့ၣ်သၢဂၤ တၢ်ပိာ် အိၣ်ဝဲဒၣ်တၢ်ပိာ်မုၣ်တဂၤ ခိၣ်တၢ်ဃ့ဆူၣ်သူသူဖိဖးထီညါ, တၢ်ပှၤဒိၣ်ပိာ်မုၣ်ဒီးဖးဂ့ၤညါ, တဘျီလၢတၢ်ပိာ်ခွါဖဲန့ၣ်ခံဂၤန့ၣ် အတၢ်ဘၣ်ဒိတဂၤန့ၣ် ကအုညါအု အုန့ၣ်, လၢဆ့ၣ်နီၤကွၢ်န့ၣ် မဲာ်သၣ်လီၤကအိၣ်လီၤက့ၤကွၢ်ဒီးတၢ်ပိာ်မုၣ်န့ၣ် ကွၢ်တၢ်ဖိစၢ်န့ၣ်ဒီး အကစၢ်န့ၣ်ကပျံၤထီၣ်တၢ်မံယီၢ်ကၢ်တကၠိၢ်အသ့ၣ်ညါဘၣ် တနီၤနီၤတဆူၣ်ဆူၣ်, ဝဲသ့ၣ်ခိၣ်ဖုပှၢ်ကွၢ်လီၤဝဲဒိၣ်ဖုခံဂၤန့ၣ် တၢ်ဘၣ်ဒိတဂၤ တဘၣ်ဒိဘၣ်တဂၤဒီး ဟဲကွဲးဒၣ်ဒီးပိာ်မုၣ်တဂၤ ဖျီထီၣ်တဲအီၤသ့ၣ်ခိၣ် ဒိၣ်ဖု, ဒီးနတၢ်အံၤဖျီ ဒီးမတၤဒုးကဲထီၣ်သးလီၤ လ့ၣ်န့ၣ်တဂၤဘၣ်လီၤသးဒိၣ်ဖုတဂၤန့ၣ် ဘၣ်ဒိဘၣ်ထံးမးဘၢဘၢန့ၣ်, လ့ၣ်န့ၣ်တဂၤန့ၣ် မၤ ဒ့မုၣ်န့ၣ်မတၤလဲၣ်တဲဝဲ, ဒီးအဒိၣ်ဖုဖဲတဘၣ်ဒိဘၣ်တဂၤန့ၣ် တၢ်တဲအီၤဒိၣ်ဖု, ဒ့မုၣ်န့ၣ် နကွၢ်တဘၣ်အီၤ, ယဲဒိၣ်ဖုဖဲအဘၣ်ဒိတဂၤယဲ, အဒ့မုၣ်န့ၣ် တၢ်တဲအီၤ ဘၣ်ယၤလၢညါနထံၣ်ဘၣ်ဘျီခံဘျီဒီး အဒ့မုၣ်လၢ်, ဒီးတထံၣ်တဘၣ်ဘၣ် ဖးယံာ်လံဒီး မုၣ်ကနီၤကြၢးလံမးဘျီညါအံၤတဲဝဲဒၣ်, ဒီးနတၢ်အံၤဆိကမိၣ်ဆိမးဘၣ်ယံာ်လဲၣ် နဟဲကွဲဝဲပိာ်မုၣ်လၢ ခ့သီပှၤသီကျါလ့ၣ်ဖျဲၣ် လၢကစၢၢ်ခိၣ်ကလိကျါ, တၢ်ဂ့ၢ်တၢ်ကျိၤန့ၣ်အထီတဲဝဲဒၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤဒိၣ်ဖုလၢဘၣ်ဒိနၤ တဲနတၢ်ဒီးဒိၣ်ဖုဧၢ မ့ၢ်မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလၢနၤတဂၤလဲၣ် တဲဝဲဒၣ်နတၢ်အံၤ, တဲကတၢၢ်ဒီး ဖါတၢၢ်ကွဲးဒီးဖါတကွဲးန့ၣ်ဟဲပၢၢ်လံ, ဟဲပၢၢ်ထီၣ်လၢန့ၣ် တၢ်ဒွးထံၣ်ပှၤနီၣ်လ့ၣ်ယါန့ၣ်ဒ်န့ၣ် တမ့ၢ်လၢပှၤယံၤပှၤယီၤ ဘၣ်လၢဖးဝံၤဒီးဖးဒွဲၣ်န့ၣ်, ဖျီၣ်ဖိဒိၣ်, ဝဲဒၣ်န့ၣ်ဟဲတုၤလၢပဒူပတဝီမနုၤတၢ်အံၤဒ်ဒဲး, ဟါ, ဝဲဖးဝံၤဒီးဖးဒွဲၣ်န့ၣ် ထုးဒၣ်မိၤဆိဖါ ဝဲဒၣ်ဖါတၢၢ်ကွဲးဒီးမိၤဆိဖါတခိၣ်န့ၣ် ဘၣ်လီၤဖါတံၢ်, တိၢ်နသုဒုးပှၢ်ဂီၤလၢဂီၤလၢဂ့ၤတဝဲ, ပှၤသူၣ်ခုသးခုဂ့ၤမးနၤ, သူၣ်ခုသးခုမး တၢ်တဲအီၤ, အဝဲဖိဒိၣ်, ဒီးဖျီၣ်နၤအံၤ, သုဟဲမၤတုၤလၢပဒူပတဝီမ့ၢ်မတၤဒုးတၢ်ဂ့ၢ်တၢ်ကျိၤကဲသးလီၤ, ဒီးလၢန့ၣ်ဖျီၣ်န့ၣ် ပာ်ဒီးပှၤဆါတဂၤမး, ပာ်ဒီးပှၤဆါတဂၤ တၢ်တဲအီၤဖါတံၢ်, ဒီးမ့ၢ်ပှၤဆါတဂၤအံၤဒီး အဝဲသ့ၣ်သ့ၣ်တဖုန့ၣ် ဘၣ်ကွၢ်ဆၢၣ်မဲာ်ဒီး ဘီသိၣ်ဝံနါမး တၢ်တဲအီၤ, လၢတၢ်ဂ့ၢ်ဒ်န့ၣ်အဃိန့ၣ် ပသးဟဲဆၢက့ၤအီၤ, အီ ကန့ၣ်ဟါ, ဝဲဒီး ဒ်လဲၣ်ဒ်လဲၣ်ဒီးဖိဒိၣ်, တဲကတၢၢ်န့ၣ် မိၤဆိဖါဘီသိၣ်တဂၤ, ဒီးတဝီသးပှၢ်ဖါတၢ်ခံးန့ၣ် ဟဲပၢၢ်လံ, ဟဲပၢၢ်လီၤဖျီၣ်မတၤလီၤ ကၠီၤသူကၠီၤဝါတဝဲ, ဒိၣ်ဖုဒိၣ်ဖုလၢအံၤလၢအံၤလၢတဝဲ, တဘျီန့ၣ်ဟဲလံ ဟဲတုၤလီၤဖျီၣ်တဝဲ တၢ်တဲအီၤဖိဒိၣ်ခံဂၤန့ၣ်, လၢညါအိၣ်တဘျီဖဲသးတဲပျးန့ၣ်သုန့ၣ် သးဘၣ်လဲၤကွၢ်ဆၢၣ်မဲာ်ဒီးဘီသိၣ်ဝံနါန့ၣ် ဖိဒိၣ်ခံဂၤထံၣ်တွဲပိာ်ထွဲသးခံဂ့ၤ, တၢ်ဂၤန့ၣ်ပှၤကိးဒၣ်လၢဖးဝံၤ, လၢဂၤန့ၣ်ပှၤကိးဒၣ်လၢဖးဒွဲၣ်, အဝဲသ့ၣ်ခံဂၤလီၤ ကဲဖိဒိၣ်, တၢ်ခံဂၤမ့ၢ်နသ့ၣ်ညါယၤတၢ်တဲအီၤ, တသ့ၣ်ညါဘၣ်တၢ်တဲအီၤ ဖါတံၢ်တသ့ၣ်ဘၣ်နီတဘျီဒီး, တၢ်ဂၤန့ၣ်ပှၤကိးဝဲဒၣ် မိၤဆိဖါဘီသိၣ်, လဲၤဒီးန့ၣ် တဝီသးပှၢ်ဖးတၢ်ခံး, ဟါ, တၢ်ဂၤတဝီသးပှၢ်ဖးဘီသိၣ်ဒီး တဝီသးပှၢ်ဖးတၢ်ခံးအီၤ, တၢ်တဲအီၤဖါတံၢ်ဧၢ, ပှၤဂီၤလၢဂ့ၤဂီၤလၢဂ့ၤ ပှၤနၢ်ဟူဝဲသုမံၤသုသၣ်လီၤ. မ့မ့ၢ်လီၤဆီဒၣ်တၢ်လၢ တဝီသးပှၢ်ဖးဘီသိၣ်ဒီး ပှၤဝဲဒီး လၢဘီသိၣ်ဝံၤနၤလၢအစုပူၤလီၤဘျၢဒုးလံ သကုၤဆးဒးဟးပှၢ်ဒီး ပှၤထံၣ်ဘၣ်လၢကစူၤကစၢ်ယဲဒီး ပှၤသိၣ်ဖှံသးဖှံ သိၣ်ခုသးခုရၤမး တဲဝဲဒၣ် သူၣ်ခုသးခုတဲဝဲ, တၢ်ဂ့ၢ်တၢ်ကျိၤနမၤလၢခံလၢန့ၣ် ပှၤစူၤပှၤဆါတၢ်န့ၣ် ကၠီထီၣ်ကၠီထီၣ်, ဒ်လဲၣ်ဒ်လဲၣ်လၢငုလဲၤလိာ်ဝဲတၢ်စၢ်မုၢ်ပီဝံၤလီၤ လဲၤခူၣ်လီၤပှၤကညီန့ၣ်, အဃိဒီးဟဲက့ၤ ဟဲက့ၤပာ်လံဖးလါအံၤ, ဘၣ်ဒိဘၣ်ထံးညီဖးနးညါဒီးတဲဝဲ, ဘျီဒီးကွၢ်ထီၣ်လၢ တၢ်ပိာ်မုၣ်ဒီးဖျီၣ်ဒီးဖိဒိၣ်မုၣ်တဂၤအံၤဒုး မူၤပျၢ်မူၤပျဲဖုရူၤဖဲရ့ရၤလီၤ. ဝံၤဒီးတဝီသးပှၢ်ကွၢ်ဒီး ကဲတၢ်တဲဖိဒိၣ်မုၣ်, ဒ်လဲၣ်ဒ်လဲၣ်ဒီးတတဲ, လဲၤထီၣ်ဆၢလၢဟံၣ်ပူၤန့ၣ်, ကဲပိာ်မုၣ်ပှၢ်, ယဲနဟဲလီၤကွဲဝဲဒၣ်ဖိဒိၣ်မုၣ်တဂၤထံၣ်, ပျဲသိးထီၣ်က့ၤအီၤဆ့ကူဆ့ကၤကလံၤကလၢထီၣ်က့ၤလၢအသီတထံၣ်နၤ, ဒီးတၢ်အံၤဒီး တနီၤနီၤတစၢၤစၢၤဒ်ဘၣ်မနုၤလဲၣ်သ့ၣ်ညါဘၣ်. တဲကတၢၢ်န့ၣ် တဝီသးပှၢ်ဖးတၢ်ခံးအမါန့ၣ် ဟဲလီၤကွဲတၢ်ပိာ်မုၣ်အလီၢ်န့ၣ် က့ၤထီၣ်ကွဲလၢဟံၣ်ပူၤန့ၣ်, တဘျီန့ၣ်ပှၤကၠီထီၣ်ဝဲပှၤဆါတၢ်န့ၣ် ပှၤလဲၤပာ်လၢ တဝီသးပှၢ်ဖးတၢ်ခံးအဟံၣ်ဖးလၢ်န့ၣ်နၤ, ပှၤတဘျီန့ၣ်ဘျီဒီး မ့မ့ၢ်လၢသ့ၣ်ခိၣ်ဖိပှၢ်န့ၣ် ကွၢ်ဝဲဒိၣ်ဖုလၢဝဲတဂၤန့ၣ် ဖျီၣ်တၢ်တဲဒိၣ်ဖု ပှၤတၢ်အံၤဒုး သုတၢ်ဂ့ၢ်တၢ်ကျိၤဒုးမ့ၢ်မတၤဒုးကဲမတၤဒုးကဲဖဲလဲၣ်ဒၣ်အံၤ, ဝဲတၢ်ဂ့ၢ်တၢ်ကျိၤန့ၣ် တဲပၠးန့ၣ်လၢခံသ့လီၤ. ဘၣ်ဆၣ်သနာ်က့န့ၣ် ခဲခါအံၤလီၤစဲးန့ၣ် စ့တအိၣ်ယါဒီး စ့အိၣ်မၤဆိယါန့ၣ် စ့တထံၣ်တၢ်တဲ, ဒီးစ့အိၣ်ဒုးအိၣ်မးဒီး မ့ၢ်အိၣ်ဒုးမၤဆိသးဒ်တဲဝဲ. တဲကတၢၢ်န့ၣ် အသ့ၣ်ခိၣ်န့ၣ် က့ၤထီၣ်လၢပူၤန့ၣ် က့ၤဃိဝဲထၢပူၤမနၤပူၤန့ၣ် ထုးထီၣ်ဝဲစ့ဒုး စံးအစံးဒုးတတဲဝဲက့ဘၣ်. ဟဲလီၤဟ့ၣ်လီၤဝဲဒိၣ်ဖုလီၤဒီး အဒိၣ်ဖုန့ၣ် ကွၢ်ဃီၤဝဲဒၣ် ဘၣ်ဃးလၢပှၤခံဂၤန့ၣ်နၤ, ဟဲနီၣ်လ့ၣ်ခံဂၤန့ၣ် ဘၣ်ဃးလၢဖးဒွဲၣ်ဒီးဖးဝံၤန့ၣ်, ကဲ, တၢ်တဲအီၤ ဒိၣ်ဖု, ဖိဒိၣ်, ဒ်လဲၣ်ဒ်လဲၣ်ဂ့ၤဒီးတတဲ, အအံၤ စုဘိခီၣ်လဲၣ် လၢနဟဲဆှၢဖါတံၢ်တမ့တမ့ၢ်လၢနမၤစၢၤဝဲဒီး ပသ့ၣ်ရၢဒီးပသံလၢ တၢ်တဲအီၤ လၢနခံဂၤန့ၣ် ကွၢ်သးမဲာ်သၣ်ကလံၤကျါအါဒီး တၢ်တဲအီၤဖါတံၢ်ဧၢ, ကျိၣ်ဖိစ့ဖိဒီးပတလီၢ်ကီဘၣ်, ပမၤစၢၤနသုန့ၣ် တၢ်သူၣ်အိၣ်သးအိၣ်, ခံမံၤတမံၤန့ၣ် ပဟဲက့ၤဘၣ်လၢကျဲဆၢပူၤတီၤလီၤ. ပဟဲဆှၢနၤနာ်က့သ့ၣ်န့ၣ် ပဟဲဆှၢတၢ်သူၣ်အိၣ်သးအိၣ်, တမ့ၢ်လၢပကဆိကမိၣ်လၢပကန့ၢ်ဝဲအစုဘိခီၣ်လဲၣ်ယဲဘၣ်. ပဟဲဆှၢနၤတုၤဖဲန့ၣ် တုၤဒၣ်တဝီတဖျၢၣ်န့ၣ် လၢခံမံၤတမံၤန့ၣ် ပဟဲထံၣ်ဘၣ်ဒီးမိၤဆိဖးဒိၣ်, ဘၣ်ဃးဒီးတဝီသးပှၢ်ဖးဘီသိၣ်ဒီးတဝီသးပှၢ်ဖးတၢ်ခံးန့ၣ် ပဟဲထံၣ်ဘၣ်ပှၤခံဂၤန့ၣ် ပဘၣ်ပာ်လၢ ပဒွးကဲလံ, စုဘိခီၣ်လဲၣ်ဒီးတလိၣ်ဘၣ် တၢ်တဲအီၤဖါတံၢ်ဧၢ. ဒီးအသ့ၣ်ခိၣ်တဂၤန့ၣ် တၢ်ဆိကမိၣ်တုၤလီၤထီၣ်ဘးယံၤလီၤ, တၢ်တဲအီၤကဲဖိဒိၣ်, အဒ်လဲၣ်ဂ့ၤဒ်လဲၣ်ဂ့ၤဒီးတတဲ, မ့ၢ်ဘၣ်ဃးဒီးလၢအံၤဒီး ဆိကမိၣ်ဆိကမးနီတမံၤတၢ်သုသူၣ်အိၣ်သးအိၣ်မၤစၢၤဝဲဒီး ပှၤနာ်က့သ့ၣ် ပသူၣ်အိၣ်သးအိၣ်ဟ့ၣ်နသုယံၤလီၤ. အိၣ်လၢနခံဂၤန့ၣ် ကီသူၣ်ကီသးယံၤ, တၢ်တမ့ၢ်လၢလီၢ်ကီဝဲကျိၣ်လီၢ်ကီစ့ကွၢ်ကျိၣ်မ့ၢ်စ့မ့ၢ်တမ့ၢ်ဘၣ်, တကဲတဟံးဘၣ်လၢကီသူၣ်ကီသး မိၤဆိဖးဘီသိၣ်ကွၢ်လီၤဒီးကဲဖိဒိၣ်, တၢ်လၢပှၤသူၣ်အိၣ်သးအိၣ်ဟ့ၣ်နသုန့ၣ် ဟံးတခီ, ပှၤမ့ၢ်တသူၣ်အိၣ်သးအိၣ်ဟ့ၣ်နသုန့ၣ် ပှၤမ့ၢ်ဟ့ၣ်နသုတဝီန့ၣ် သုမ့ၢ်တဟံးဘၣ်န့ၣ် တနီၤနီၤတဟ့ၣ်ဃုာ်လၢၤနၤဘၣ်. တုၤလၢပှၤမ့ၢ်ဟ့ၣ်နၤခံဝီသၢဝီန့ၣ် ဘၣ်သ့ၣ်ညါလၢပှၤသူၣ်အိၣ်သးအိၣ်နသုသပှၢ်ကတၢၢ်မးလၢပှၤဟ့ၣ်နၤလီၤ, တမ့ၢ်လၢပှၤကွၢ်တလီၤနသုသ့ၣ်ဘၣ်, တၢ်တဲဟံးတခီ, မ့တမ့ၢ်ဒီးပှၤလၢဟ့ၣ်တၢ်ကစၢ်တဂၤဒီးတူၢ်ဘၣ်တၢ်တမုာ်ယဲဘၣ်. ခံဂၤန့ၣ်ကွၢ်လီၤမဲာ်သၣ်ကလံၤကျါကလံၤပှၤ, မိၤဆိဖးဘီသိၣ်တဲတၢ်ခဲလၢကွဲးမ့ၢ်ဒီးယဲနၤ, ဒီးတၢ်တဲအမ့ၢ်န့ၣ်သ့ၣ်ခိၣ်ဧၢ, တၢ်ဘျုးလီၤတၢ်ဘျုးလီၤတဲဝဲဒၣ်. သ့ၣ်ခိၣ်တဲအီၤဒီးတူၢ်လိာ်အသးတၢ်ယဲန့ၣ်ဒီး သးသူၣ်မုာ်သးမုာ်ဝဲ, စ့လၢသးဂီၢ်ဒီးပှဲၤပှဲၤဒီးတၢ်ဂ့ၢ်ကီတအိၣ်ဘၣ်. သုဟံးဒီးသုမ့ၢ်ဘၣ်သးလဲၤပှ့ၤမနုၤလီၢ်ကျိချံပှၤသၣ် သုအိၣ်လၢခ့သီလၢခ့ပူၤလၢပှၢ်ပူၤယဲန့ၣ်, သုလိၣ်ဘၣ်ကျိၣ်သုလိၣ်ဘၣ်စ့တၢ်တဲအီၤ ခံဂၤန့ၣ်ဟံးန့ၣ် တူၢ်လိာ်ဝဲဝံၤလီၤဒီး အဝဲဟဲက့ၤနၤ, ဟဲက့ၤန့ၣ် ဟဲက့ၤဟဲက့ၤတုၤဒၣ်ဖဲဟံၣ်ပူၤလီၤဒီး ပှၤ ဆ့ၣ်နီၤအိၣ်ဘှံးအိၣ်သါတနီၤနီၤ တဘျီန့ၣ် မ့မ့ၢ်လၢ အဝဲဒၣ်ဖါတၢၢ်ကွဲးဒီးဖါတကိးန့ၣ် သံကွၢ်ဝဲဒၣ်မ့ၢ်ဘၣ်ဃးလၢဖိဒိၣ် ဒီးအဝဲသ့ၣ်သ့ၣ်န့ၣ် အဂ့ၢ်အကျိၤန့ၣ်နၤ, ကဲ တၢ်တဲအီၤဖိဒိၣ် ဒီးတၢ်ဂ့ၢ်တၢ်ကျိၤန့ၣ်ယလီၤတံၢ်တဲ နတၢ်အံၤဘၣ်ယၤနတဝီအိၣ်လၢန့ၣ်ဒီး ဖးယံာ်ညါဒီး နဟဲက့ၤက့ၤတရံးဒၣ်လၢတပၤဒီး ကဘၣ်ဒီးဖးယံာ်ညါ, ဒီးနဟဲလၢတၢ်ဂ့ၢ်တၢ်ကျိၤဒီး ဒ်လဲၣ်ဒ်လဲၣ်နတဲမုၢ် ယနၢ်ဟူတချုးလၢၤတဲဝဲ. တၢ်ဂ့ၢ်တၢ်ကျိၤန့ၣ်ဒီး သးသ့ၣ်ညါတလၢာ်တစ့ခဲလၢာ်စ့ဘၣ် တၢ်တဲအီၤဖါတံၢ်, ဘၣ်မနုၤဃိလဲၣ် မ့မ့ၢ်လၢသးဒီးသးတကိးပခံဂၤန့ၣ် ပလဲၤလီၤလၢသဝီဖးဒိၣ်လၢဝ့ၢ်ပူၤလံန့ၣ်တကပၤန့ၣ် ပလဲၤလီၤဆါဝဲတၤဟိနၢၤဧါ, မ့ၢ်တၢ်မံၤလၢအဘ့ဧါ, အဃိန့ၣ် ပလဲၤပှ့ၤတၢ်ဝံၤန့ၣ် တဲဝဲဒၣ်သးဟဲက့ၤ ပလဲၤဆါတၢ်ဝံၤန့ၣ် ပဟဲက့ၤ, ပဟဲက့ၤန့ၣ် ဘၣ်လၢမုၢ်နၤတၢ်ခံးယဲ တၢ်မုာ်ပှဲၤနၣ်ရံၣ်ပှဲၤနၣ်ဖီဒီး ပတယၤတဘၣ်လၢၤယဲဘၣ် ပဆိကမိၣ်သးလၢပကက့ၤတဘျီဃီလၢပကစၢ်ဟံၣ်ပကစၢ်ဃီလီၤ တဲဝဲဒၣ်. အဃိန့ၣ် ဟဲက့ၤလၢကျဲန့ၣ် မုၢ်နၤတၢ်ခံး, ဘၣ်ဆၣ်သနာ်က့န့ၣ် ဟဲက့ၤဟဲက့ၤလၢကျဲန့ၣ် ဘၣ်တဂၢၢ်ဒီးလၢသ့ၣ်ခိၣ်တဖှဲးတဲဝဲဒၣ်. ဒီးသ့ၣ်ခိၣ်တဖှဲးဒီး ကလဲၤတၢ်တယၤတဘၣ်ယဲဘၣ်, တမ့ၢ်လၢန့ၣ်တဂၤညါဒ်န့ၣ် အတၢ်သံလံဝဲဒၣ်ပှၤနီၣ်လ့ၣ်ဖိလံန့ၣ်တဂၤန့ၣ်, အဃိန့ၣ် အလ့ၣ်လၢအတခိၣ်န့ၣ် တၢ်တကျၢၤ, သးထံၣ်ဒီးဘီသိၣ်လ့ၣ်န့ၣ် တဒုန့ၣ် ကျဲၤတဖိပှီၤဝဲသ့ၣ်ခိၣ်လံန့ၣ် တဘျီန့ၣ် သးခးဝဲဒၣ်ဘီသိၣ်တဒုန့ၣ်ဝံၤ, ဘီသိၣ်တဒုန့ၣ် အတၢ်စံၣ်ဝဲဒၣ်, တၢ်မုာ်ဒုးခးဒုးခးတနုာ်ဘၣ်နၤ တၢ်တဲအီၤဖါတံၢ်, ဘီသိၣ်ဝံနါဒ်ဘၣ်မ့ၢ်ဘီသိၣ်ဝံနါလီၤ တၢ်တဒုန့ၣ် ပှၤပှၤပှၤ, ပြံယံၤဘၣ် အ့ၣ်ဒီးတၢ်တဲအီၤဖိဒိၣ်, နတၢ်လၢမုၢ်နၤတၢ်ခံးဒီး နသုဟးတၢ်နသုတပျံၤတၢ်အီၤမ့ၢ် နသုအိၣ်ဒီးသုတၢ်ဂ့ၤတၢ်ဝါဒ်မ့ၢ်ဝဲလဲၣ်နၤ, တၢ်ဂ့ၤတၢ်ဝါသ့ၣ်ညါ တထံၣ်မ့ၢ်တၢ်လီၤတိၢ်လီၤဆီ တၢ်ဂ့ၤတၢ်ဝါအိၣ်နီတမံၤမံၤမး တၢ်တဲအီၤ သ့တၢ်ဂ့ၤတၢ်ဝါကအိၣ်နၤ ပၢၢ်တုၤမ့ၢ်ဘီသိၣ်ဝံနါဒုန့ၣ် တဒုဃီလၢပတိၢ်ဒုမ့ၢ်ဝဲလီၤ. တဲတဘၣ်ယံၤဘၣ်နၤ တၢ်တဲအီၤဖါတံၢ် တၢ်ကွၢ်နီတဘၣ်ယံၤဘၣ်, ခံမံၤတမံၤအီၤဒ်န့ၣ် ဘီသိၣ်ဝံနါန့ၣ် တမ့ၢ်လၢအပျံၤဘၣ်မး, ဖုင့ၢ် ဖဲပခးအီၤဝံၤန့ၣ် ဒုးဘၣ်ဒုးဘၣ်နီတမံၤဘၣ် တၢ်မ့ၢ်အကွၢ်လီၢ်ခံတဘျီ, တမၤဘိးယံၤဘၣ် လၢမနုၤဃိလဲၣ်သးတယာ်တဘၣ်ယံၤဘၣ်, အဃိန့ၣ်တၢ်က့ၤတဖိဒီဘ့ၣ်ပှၢ်ပူၤဒီးက့ၤကၠီအိၣ်ဝဲပှၤကညီဖဲ ပှၤနီၣ်လ့ၣ်ဖိတဂၤန့ၣ် အကစၢ်န့ၣ်, တၢ်မ့ၢ်သ့ၣ်ခိၣ်လၢတဂၤဒီး သးမၤစၢၤချုးဒီး သးဟဲက့ၤဆၢန့ၣ်လီၤ သးသံကွၢ်လၢအကလဲၤတၢ်ဒူသဝီဖဲလဲၣ်ဒီး သးဟဲက့ၤဆၢလိာ်ဝဲသ့ၣ်န့ၣ်လီၤ တၢ်တဲအီၤ ကဲ, မ့မ့ၢ်လၢတဝီသးပှၢ်ဒီးမိၤဆိဖါဘီသိၣ်ဒုး ဟဲက့ၤလီၤလၢဟံၣ်ပူၤလံ ကဲကဲကဲ အီၣ်မ့ၤအီထံဒုး အီၣ်မ့ၤအီထံမ့ၢ်ဝံၤဒုး, ဒီးပကလဲၤကဒီးလၢလီၢ်ခံတပၤဒ်ဒုးဒၣ် ပကလဲၤကွၢ်စၢၤနတဲနလ့ၣ်တကျၢၤသ့ၣ်ရၢန့ၣ်ဒ်, နဒုးတၢ်ဖိတၢ်လံၤအိၣ်ဒီးမ့ၢ်အိၣ်ဒီး ပကဟဲက့ၤကၠီၤစုၤနသုတဝဲဒၣ် တဘျီန့ၣ် အဝဲသ့ၣ်အီၣ်မ့ၤအီထံလံ, ဒၢးထီၣ်ဝဲလ့ၣ်န့ၣ်ခံခိၣ်နၤ, မိၤဆိဖါဘီသိၣ်န့ၣ် ဒၢးဝဲလ့ၣ်န့ၣ်တခိၣ် လ့ၣ်ဝဲခိၣ်န့ၣ် တဝီသးပှၢ်ဒၢးဝဲဒၣ်, တၢ်မ့ၢ်ပာ်ဒၣ်အဖိဒိၣ်ဖါကပၢၤ, ဒီးတၢ်ဒိၣ်ခိၣ်ဒီးပှၤဒူဖိတဝီဖိပာ်ဖဲန့ၣ် တဂၤခံဂၤပာ်ဒၣ်သ့ၣ်ခိၣ်န့ၣ်, ဒီးသ့ၣ်ခိၣ်ဒိၣ်ဖုဝဲတဘၣ်ဒိဝဲတဂၤန့ၣ်, တဘျီန့ၣ် အဝဲသ့ၣ်တဖှဲးန့ၣ် လဲၤ, လဲၤ, လဲၤက့ၤတက့ၤ က့ၤတက့ၤ က့ၤတဘူးဘၣ် ပှၤကဘၣ်က့ၤက့ၤက့ၤဒီးတၢ်န့ၣ်, မုၢ်ဃ့လီၤကဘၣ် 1 နၣ်ရံၣ်ဘျဲၣ်ဘျဲၣ် ဘူးဒီး 2 နၣ်ရံၣ်ဘျီဒီး, ပှၤဘူး 3 နၣ်ရံၣ်ဝဲန့ၣ်နၤ, အဝဲလဲၤတုၤ, လဲၤတုၤဝဲန့ၣ် တၢ်တဲဝဲဒၣ် အပှၤလ့ၣ်ဒ်အလ့ၣ်တကျၢၤနၤဧၢ, တဘျီန့ၣ် လ့ၣ်လၢကဟးဂူာ်ဟးဂီၤဒီး တအိၣ်တၢ်အတၢ်တကျၢၤယိယိလီၤ, မ့ၢ်အပ့ၣ်ဒီး အဝဲဒၣ်အပ့ၣ်န့ၣ် အတၢ်က့ၣ်, အတၢ်က့ၣ်ဒ်သိးကတပျၢ်ယဲန့ၣ်, မ့မ့ၢ်လၢကျီၢ်အပနၢ်မ့ၢ်န့ၣ် ခံဒုန့ၣ် အတၢ်ဝံၤလီၤဝဲန့ၣ် ကသးကူၣ်နံၤ, ကူၣ်နံၤကူၣ်နံၤ အတၢ်တသံဒံးယဲဘၣ်, တဘျီန့ၣ်တၢ်ပှဲၤသ့ၣ်န့ၣ် ပှၤနၤလဲၤယိထီၣ် ယၤလဲၤယိထီၣ်ဘျီန့ၣ်, တဘျီန့ၣ် အဝဲသ့ၣ်န့ၣ် ဟဲဝံၤဒီးဝံၤဒီးတုၤလၢဝံၤန့ၢ်လီၤန့ၣ် ပှၤမၤက့ၤဝဲကျီၢ်ခံဒုန့ၣ် ဘိၣ်က့ၤဝဲစုအခီၣ်မူၤမူၤနီၢ်နီၢ်ဘျီန့ၣ်, ပှၤဆ့ၣ်နီၤအိၣ်ဘှံးသးဃဲဃဲ ပျီဝဲအကျီၢ်နီၣ်ဖိထံဖိနိဖိဝံၤန့ၣ် ဆ့ၣ်နီၤအိၣ်ဘှံးသးန့ၣ်, တဘျီန့ၣ် မ့ၢ်ဘၣ်ဃးလၢသ့ၣ်ခိၣ်ဖုဘၣ်န့ၣ် စံးဝဲဒီပုၢ်ဝဲၢ်န့ၣ် မ့ၢ်ဘၣ်တၢ်တဲအဒီပုၢ်, လၢနသုန့ၣ် သုဆိကမိၣ်ဘၣ်ယဲလဲၣ်, နတၢ်အံၤသုဟဲမၤလၢမုၢ်နၤတၢ်ခံးဒီး သုဟဲဝဲလၢမုၢ်အိၣ်ဒံးလါအိၣ်ဒံးဒီး, သုမၤလၢမုၢ်နၤတၢ်ခံးလၢပှၢ်ပူၤလၢဒီး သုတၢ်လဲၤခီဖျိဒီးတအိၣ်ယဲဘၣ် တၢ်သုမၤပိၢ်စၢ်ယဲလဲၣ် တၢ်ဂ့ၢ်တၢ်ကျိၤန့ၣ်ဒုး တၢ်ပဆိကမိၣ်သးတၢ်ပဆ့ပာ်လီၤနသးလၢတၢ်တနံၤညါ ပကဟဲတုၤလၢနအိၣ်, ကကဟဲမ့ၢ်နီၤစးဒီးအတိၢ်အနၢ်မးနၤယဒိၣ်ဖု, အဃိန့ၣ် ခုနကအိၣ်ခိးဘၣ်ဒီးတၢ်ဆၢကတီၢ်ဒီးကယံာ်ထီၣ်, နနာ်က့သ့ၣ်နဘၣ်သးဟးလၢခ့ပူၤလၢပှၢ်ပူၤလၢချ့လၢဆိအံၤလီၤ, လၢတၢ်ဂ့ၢ်ဒ်န့ၣ်အဃိန့ၣ်, ခီၣ်ထံးခီၣ်ဘိခါန့ၣ် တၢ်တဲဝဲဒၣ် သးဆိကမိၣ်သးဒီး သးဒိၣ်ဖုလၢတဂၤဒီး ဒ့မုၣ်န့ၣ် ကမံတီၢ်ပှၤသဝီဖးဒိၣ်လၢန့ၣ်, မုၢ်ဝါထီၣ်မးကဟဲ တၢ်မၤသးဟဲကွဲးယလိၣ်လၢသးအံၤလီၤ သးတၢ်ကမၣ်န့ၣ်, သးဟဲကွဲးဒီပုၢ်ဝဲၢ်ခံဂၤန့ၣ်, ဟဲတဘၢၣ်စၢၤန့ၣ်မုၢ်ဟါတုၤ မုၢ်ဟါတုၤန့ၣ်သ့ၣ်ပလွဲၢ်ဒၣ်, ဒီးပှၤနီၣ်လ့ၣ်ဖိန့ၣ် တဘျီပဟဲ, ဟဲဟဲလီၤန့ၣ် တၢ်တဲဝဲဒၣ် လၢတၢ်မဲာ်ညါန့ၣ် ထံၣ်ဒီးတၢ်ပိာ်ခွါအိၣ်ဒီးတဂၤယံၤနၤ, တၢ်မၤဒုးကၠီၤသူကၠီၤဝါဒ်သးတယာ်တဘၣ်ဘၣ်, ဝဲပကဲဒၣ်ပှၤကညီလၢခိပူၤလၢဝ့ၢ်ပူၤဒၣ်တကပၤန့ၣ်ဒီး ပဟဲဟဲန့ၣ် တၢ်တဲဝဲတၢ်အိၣ်လၢတၢ်မဲာ်ညါကျီအဝဲတြီကျဲန့ၣ် ဒ်သိးပှၤပကတဲမး မ့ၢ်ဒ်သိးလၢခံဂၤအံၤ ပှၤမ့ၢ်နီၣ်ကါဒီးပှၤတၢ်ကါကဲန့ၣ်နၤ, အဝဲတၢ်ဝဲဒၣ်ပလ့ၣ်နၤ, ဘၣ်ဆၣ်သနာ်က့န့ၣ် ပှၤနီၣ်လ့ၣ်ဖိန့ၣ်တဲဝဲဒၣ်န့ၣ်, မုၢ်နၤတၢ်ခံးယဲဒုး ပဟးတဟးတူၢ်လိာ်ကီၢ်ဆၢပှၤညီဘၣ် ခုကဘၣ်ဒီးတမျၢ်ကဘၣ်ဒီးတၢ်ဂုၤတၢ်ဂၤတၢ်အၢတၢ်သီမံၤမံၤဒီး တၢ်မၤလၢအဒ့မုၣ်ဒီးအကၠီခဲန့ၣ်, တၢ်ပှၤကညီသးဂ့ၤတလၢာ်တဲဝဲဒၣ်, ခံမံၤန့ၣ် တဲဝဲဒၣ်ဒီးတၢ်အံၤပှၤတနီၤနီၤဟးလၢခူၣ်လၢခီၣ်တကဲဘၣ် လၢကစၢၢ်ခိၣ်ကလိကျါ, ထံၣ်လၢပလ့ၣ်ဟဲက့ၤဒီး တၢ်ဝဲကဲန့ၣ်တၢ်လီၤတၢ်တဲအီၤ မၢထီၣ်လ့ၣ်ပူၤ ပကက့ၤဆှၢလိာ်ဒၣ်မ့ၢ်ဘၣ်က့ၤဘၣ်ကျဲဒီး, မၤတဘၣ်လဲၤတုၤလီၤန့ၣ် တဲဝဲဒၣ်, တဘျီဒီး တၢ်ပိာ်ခွါန့ၣ် ပမၢထီၣ်လၢလ့ၣ်ပူၤဒီး အဝဲထီၣ်လၢလ့ၣ်ပူၤန့ၣ်, တုၤလၢထီၣ်လၢလ့ၣ်ပူၤန့ၣ် ဟဲက့ၤ ဟဲက့ၤတကုာ်ဒီးဖဲန့ၣ်သတူၢ်လီၤန့ၣ် တဲဝဲဒၣ်, ကလီၤဖးဖီပူၤန့ၣ်, ကၠီဖိန့ၣ် တၢ်ပိာ်ခွါန့ၣ် ကဲထီၣ်ဘီသိၣ်ဝံနါတဒုဒီးတပြံဘၣ်, ဝ့ၢ် သးန့ၣ်သးဖုမၤစၢၤဖိနၤ တကၠီဖိန့ၣ် ဝ့ၢ်လ့ၣ်န့ၣ် ကျီၢ်ခံဒုနီၢ်ကိးပသူကိးပတီၤညီအိၣ်ဒီးစ့န့ၣ်, လ့ၣ်န့ၣ်တၢ်တဲလဲၤလီၤတကျၢၤပြူၤ လၢကီၢ်ပြူၤန့ၣ် ဝ့ၢ်နးလီၤတဲာ်ယၤလီၤတဲာ် ပှ့ၢ်မ့ၢ်စုဆါခီၣ်ဆါဘၣ်ဖဲသွံၣ်ကိၢ်လီၤန့ၣ် တယာ်ကီၢ်တၢ်ခံတဘၣ်ဒီး, တၢ်မၤမ့မ့ၢ်ဘၣ်ဃးလၢသးဒီးဝဲဒၣ်သးဒိၣ်ဖုတဂၤန့ၣ် အဒ့မုၣ်န့ၣ်, လ့ၣ်ဒ်န့ၣ်လီၤလၢကျၢၤလီၤဒီး, အဃိန့ၣ် ပကစံးလၢဃၣ်ဃၢၤန့ၣ်သ့ၣ် ပစံးတၢ်ဆၢကတီၢ် မ့ၢ်အိၣ်ဒၣ်သ့ၣ် ပစံၣ်တဘၣ်ယိၣ်လၢခ့ပူၤလၢပှၢ်ပူၤနၤတၢ်ခံး, အဃိန့ၣ် တၢ်တဲဝဲဒၣ် လၢတၢ်ဂ့ၢ်ဒ်န့ၣ်အဃိဒီး ပစံၣ်ခူသူၣ်ပလဲၤညိနုာ်ဖဲလ့ၣ် ဖဲပဝၢ်နုာ်တဂၤဂီၢ်ကြီယံၤလီၤ. အဃိန့ၣ် သးဒီးဝဲဒၣ် သးဒီဖုန့ၣ် အဒ့မုၣ်န့ၣ် ပဝၢ်နုာ်ဝံၤလီၤဒီး ဘီသိၣ်တဒုန့ၣ် ဟဲလူၤတဖိန့ၣ် တၢ်မ့ၢ်ဝၢ်တကြီဘၣ်လီၤန့ၣ် ကွၢ်လၢန့ၣ်ခံဂၤန့ၣ် အတၢ်စံၣ်ဒီး လၢန့ၣ်ခံဂၤန့ၣ် အတၢ်စံၣ်လီၤန့ၣ် တၢ်တဲပှၤ တကၠိဖိန့ၣ် ဘီသိၣ်န့ၣ် ကလုၢ်သီၣ်ထီၣ်လၢပှၤနီၣ်လ့ၣ်ဖိန့ၣ် ကလုၢ်သီၣ်ထီၣ်ကိးပသူ ကိးပသူန့ၣ် ဖဲန့ၣ်သတူၢ်ကျါန့ၣ် ကျိပာ်အိၣ်ဒီးဖဲန့ၣ်ခံထံၣ်ဒီးဖဲန့ၣ် ကျိပာ်အိၣ်ဒီးဖဲန့ၣ်ခံထံၣ်လီၤဒီး ဘီသိၣ်န့ၣ် ကလုၢ်ကိးပှၤဒီးကလုၢ်ဖးဒိၣ်န့ၣ် တၢ်ညီ တၢ်မ့ၢ်ပထံၣ်ဒီးပတထံၣ်ဘၣ် ဖဲန့ၣ်တဖျၢၣ်ဖိန့ၣ် ဟဲပၢၢ်ထီၣ်ဖဲ ဖိဒိၣ်မုၣ်ဟဲနီၢ်ကၠိအလ့ၣ်ခံဂၤန့ၣ် ဟဲပၢၢ်ထီၣ်ဘျီဒီး အတၢ်ဟဲက့ၤကွဲက့ၤဝဲဒၣ်သးဒိၣ်ဖုဒီးန့ၣ် အတၢ်ဘၣ်ဒိဘၣ်ထံး တၢ်ဂ့ၢ်တၢ်ကျိၤန့ၣ် ဟဲသးယဲလီၤ တၢ်တဲအီၤ ဒိၣ်ဖုန့ၣ်ကနၣ်ဃဲကဲကၠိဖိန့ၣ် မိၤဆိပာ်ဘီသိၣ်တၢ်တဲအီၤ ကဲဒိၣ်ဖုဒိၣ်ဖု ပျီတခီတဝဲဒၣ် ကကမုၣ်ကဟးတုၤန့ၢ်ဘၣ်ဒီး ယဒုးတၢ်ဆၢကတီၢ်တအိၣ်လၢၤဘၣ်တဝဲဒၣ် က့ၤတခီက့ၤတခီ တဘျီန့ၣ် အဝဲသ့ၣ်န့ၣ် နးဒၢးထီၣ်လၢယၤဒၢးလၢထီၣ်န့ၣ် ဝဲဟဲက့ၤနၤ သ့ၣ်ခိၣ်န့ၣ် ဟဲက့ၤဒၣ် သ့ၣ်ခိၣ်န့ၣ် အလ့ၣ်ပူၤန့ၣ် ဟဲက့ၤအပၣ်ဃုာ်ဒီးဖးဒိၣ်ခိၣ် တဝဲဒၣ်ဒီးဖးကပၢၤ ဒီးအဝဲဒၣ်လၢန့ၣ်တဂၤပာ်ထီၣ်က့ၤ ပာ်ဃုာ်လၢပှၤဒူဖိတဝီဖိဖဲန့ၣ်တဂၤ တဘျီန့ၣ်ဟဲက့ၤ ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤဒီးဟဲက့ၤတတုၤဘၣ်မုၢ် ဒုးလူၤဆ့မၤဆ့နီၤလၢ ကျဲက့ၤလၢဒူတဝီဒီး မ့ၢ်တုၤဒီးကဘၣ်လၢ 7 နၣ်ရံၣ်ဘျဲၣ်ညါယလီၤ. ဖဲမုၢ်ဟါလီၤတုၤ 7 နၣ်ရံၣ်ဘျဲၣ် က့ၤမ့ၢ်တုၤဒီးကတုၤလံန့ၣ် အခါအံၤန့ၣ် ပှၤအဝဲသ့ၣ်န့ၣ်က့ၤ က့ၤလၢကျဲန့ၣ် ပှၤနၤ မ့ၢ်ဘၣ်ဃးလၢသ့ၣ်ခိၣ်ဖုဖဲန့ၣ် တဲသကိးတၢ်ဒိၣ်ဖုန့ၣ် တဲပၠးဒိၣ်ဖုတၢ်ဂ့ၢ်တၢ်ကျိၤ တၢ်တဲအီၤဒိၣ်ဖုဧၢ, လၢညါပအီၣ်ဃုာ်ဘၣ်သ့ဒီးပဒိၣ်ဖု ဖးကထံန့ၣ်နီၢ်နီၢ်ဘၣ်ဒံးဧါ. အီၣ်ဃုာ်ဘၣ်သ့ဒီးဝဲဒၣ်ပဒိၣ်ဖုဒီးဖးကထံလံန့ၣ် တဲဝဲဒၣ် အဝဲသ့ၣ်တဲပၠးလၢမိၤဆိဖးဘီသိၣ်န့ၣ် တၢ်ဂ့ၢ်တၢ်ကျိၤ အဝဲလဲၤခီဖျိတၢ်လၢန့ၣ် တိၢ်ဝဲတၢ်နါခိၣ်သၣ်ဃံဒီးဘျါဝံဘျါနါ ဘီသိၣ်ဝံနါ, ဘၣ်ဆၣ်သနာ်က့န့ၣ် တုၤလၢသးဟဲထံၣ်ဘၣ်လၢမ့ၢ်န့ၣ် သပှၢ်ကတၢၢ်ခဲလၢာ်လီၤ တၢ်တဲအီၤ. ဟါ, သပှၢ်ကတၢၢ်ခဲလၢာ်လၢ်, မ့ၢ်လၢမိၤဆိဖးဘီသိၣ်အဝဲအူကဲထီၣ်သ့ၣ်လၣ်လၢ ဖျၢၣ်မ့ၣ်အူခါန့ၣ်မး, နီၢ်ကီၢ်အံၤလၢ်. နီၢ်ကီၢ်လီၤ တၢ်တဲအီၤဒိၣ်ဖု, ဘၣ်မနုၤဃိလဲၣ် ဖဲမနၤကီၢ်ဒီး ပှၤနၤ သးလဲၤခီဖျိဘၣ်ဒီးတၢ်ဒုးတစှၤမ့ၢ်ဘၣ်, တၢတၢကတၢၢ်တခါန့ၣ် တၢ်တဲဝဲဒၣ် ပှ့ၢ်မ့ၢ်တၢ်အုးဝံနါဒီးဟဲလီၤက့ၤ, ဒီးတၢ်ခိၣ်သၣ်ဃံသရၣ်န့ၣ် တယာ်တဘၣ်နၤ, ဝ့ၢ် မ့ၢ်ပှၤကွံာ်ထီၣ်အီၤဧါ ဟဲထီၣ်အတယာ်တဘၣ်နၤ, တဘျီန့ၣ်တကးန့ၣ်လၢပၢ်ဒီးထိးမံၤဝံနါကဒီးတဒုဒီး, ဒီးတၢ်လီၤပျံၤလီၤဖုးဒ်န့ၣ် တထံၣ်ဘၣ်ကဲနီတဘျီ နၢ်ဟူလၢပှၤတဲလီၤ, ဟဲထံၣ်ဒီးလၢကစၢ်မးန့ၣ် ပှၤပၢၤသံပျီၢ်ဂီၤ တၢ်တဲအီၤဒိၣ်ဖုဧၢ ဝ့ၢ်နတၢ်န့ၣ် မ့မ့ၢ်တၢ်နီၢ်ကီၢ်ယဲန့ၣ်ဒုး, တနၤဃီဃီနတိၢ်ဘၣ်တမီၢ်န့ၣ်ဧါဒုး ပှ့ၢ်တၢ်န့ၣ်ဒုး, နသးခိၣ်မ့ၢ်လီၤစဲးတုၤလၢခီၣ်လံၤမိၢ်ဒီး, ဝဲတဲဝဲဒၣ်တီတီဒီး, ပှၤသးမၤတၢ်တဘၣ်တဖိယဘၣ် စုချံလီၤခီၣ်ချံလီၤခိၣ်ထံခုၣ်လီၤနီၢ်ဆိယဲဒီး, တမၤတပျၢ်ဘျီဒီး, ပှၤဒီးပှၤကညီဂၤအါယဲ, အိၣ်ခဲန့ၣ်ပှၤတၢ်သ့တၢ်ဘၣ်အိၣ်ယဲန့ၣ် ပှၤ သးသူၣ်ကလၢၤသးကလၢၤ သးသးဒူတကဲး မ့ၢ်အိၣ်ဒီးနၤပှၤဒီး ဘၣ်နီၢ်ပလွဲၢ်ဖးယံာ်ယဲလံ. တဘျီန့ၣ် တၢ်တဲမ့ၢ်လၢ အသ့ၣ်ခိၣ်တကိးန့ၣ် ကွၢ်ထီၣ်အဝဲသ့ၣ်ခိၣ်န့ၣ်မ့ၢ်သးန့ၣ် မ့ၢ်ဘၣ်တၢ်တဲဒိၣ်ဖု, မ့ၢ်ဒ်သိးလၢပှၤတဲဒၣ် မိၤဆိဖးဘီသိၣ်ကဲထီၣ်ဘီသိၣ်သူတခါန့ၣ်ဒီး, မ့မ့ၢ်ပတၢ်နီၢ်ကီၢ်ဒီးအအါ, နတၢ်ဒုးပနာ်အီၣ်ဘူးဒီး မိၤဆိဖးဘီသိၣ်တၢ်ကကုၢ်ဒီးဟးအီၣ်တုၤဟးအီၣ်ကလီၤဝဲညီဒီး ပှၤတဲကတၢၢ်ဒီး ဖးဒိၣ်ခိၣ်န့ၣ် ကနၣ်တမံၤယဘၣ်တၢ်တဲအီၤသ့ၣ်ခိၣ်, တၢ်လၢမိၤဆိဖးဘီသိၣ်န့ၣ် ကဲဒၣ်ပှၤကညီတၢ်လၢပှၤသံၣ်လၤကျၢၤလီၤ. ပှၤမၤတၢ်ဂ့ၤတၢ်ဝါလၢတုၤလီၤတီၤလီၤလီၤ. သူဒၣ်တၢ်အူတၢ်ပီန့ၣ် သူလၢကဟးမၤစၢၤလၢပှၤဂုၤပှၤဂၤတၢ်လီၤ. အဃိန့ၣ် သုမ့ၢ်ဆိကမိၣ်ကမၣ်ဘၣ်ဖုးလၢမိၤဆိဖးဘီသိၣ်ဟးအီၣ်တုၤအီၣ်ကလီၤပှၤကညီ, အမ့ၢ်ဝဲမ့ၢ်မၤအီၣ်တုၤအီၣ်ကလီၤပှၤကညီတမီၢ်န့ၣ် သဝီဖဲတဖျၢၣ်ခံဖျၢၣ်န့ၣ် ဃုဝဲပှၤကူပှၤကညီကဘၣ်လၢၤဧါ တၢ်တဲအီၤသ့ၣ်ခိၣ်, သုအဆိကမိၣ်ကြီနၢ်ကၠီရ့ မိၤဆိဖးဘီသိၣ်န့ၣ် သံၣ်လၤန့ၣ် တုၤလီၤတီၤလီၤလီၤ တၢ်တဲအီၤ ဘျီသ့ၣ်ခိၣ်တတဲလၢၤဒီး တၢ်မုၢ်လၢကၠီကပၢၤန့ၣ် ကွၢ်ထီၣ်ဝဲဒၣ်ဖးဒိၣ်ခိၣ်န့ၣ်, တၢ်တဲအီၤကၠီ, ပာ်ဒ့ၣ်ပာ်ကမၣ်ဝဲဒၣ် သ့ၣ်ခိၣ်ဖုပှၢ်သ့ၣ်ရဲၣ်သ့ဝဲလဲၣ်, တၢ်အဝဲသ့ၣ်ဒီးအိၣ်တၢ်လၢခူပူၤလၢဝ့ၢ်ပူၤဒီးတထံၣ်ဘၣ်နီတဘျီဘျီ, နၢ်ဟူယဲန့ၣ်ဒီး အပျံၤဝဲန့ၣ်ကသ့ၣ်ဒ်တမ့ၢ်လၢတၢ်ကမၣ်အိၣ်ဘၣ် တၢ်တဲအီၤ, နၤဂ့ၤပှၤဂ့ၤ တၢ်ဂ့ၢ်တၢ်ကျိၤတမံၤဘၣ်တမံၤ ပမ့ၢ်ဘၣ်သးစိာ်ဆှၢပစိာ်ဆှၢသ့လီၤ. ဘၣ်ဆၣ်သနာ်က့ဒီး ပာ်ဒ့ၣ်ပာ်ကမၣ်ဒ်တသ့ဘၣ် ညၣ်သ့ၣ်ခိၣ်တၢ်တဲအီၤ မ့ၢ်လီၤတၢ်တဲအီၤ, အိၣ်ဒီး ဒ်လဲၣ်ဒ်လဲၣ်ဒီး ဝံသးစူၤလီၤ ဒ်တ့နာ်က့တၢ် ပတလဲၤခီဖျိဒီးပပျံၤတၢ်ယံလီၤ. ဘျီန့ၣ်တတဲတဲစှၤလၢၤဘၣ်နၤဧၢ, တဘျီန့ၣ်တၢ်တဲဒၣ် အသ့ၣ်ခိၣ်န့ၣ်တဲဒီးဝဲဒိၣ်ဖုန့ၣ်, တၢ်တဲဒိၣ်ဖုဧၢ, တကးတဘၣ်န့ၣ် တၢ်တဲဒၣ်အိၣ်ဒံးဘၣ်ဃးလၢထိၣ်ဝံၤထိၣ်နါထိၣ်ယိာ်ထိၣ်ပျဲၤ, ပၣ်ဃုာ်ဒီးဒိကိၣ်လၢမုၢ်နၤခီတၢ်ယိာ်တၢ်ပျဲၤသ့န့ၣ် ဒီးဘျါဝံဘျါနါနီၢ်ဆိဒံးမုၢ်နၤခီန့ၣ်, ဟါ ဒီးနတဲပျးဒၣ်ဆိကမိၣ်သးလၢဝံၤလံလၢာ်လံတမ့ၢ်အီၤ ဒီးအိၣ်ဒံးအီၤတဲဝဲ, အိၣ်ဒံးတအိၣ်ဒံးခါန့ၣ် တယာ်တဘၣ်ဘၣ်တဲဝဲဒၣ်, အဃိန့ၣ်ဒီး ခဲမုၢ်နၤခီဒီး တိၢ်ဝဲတတိၢ်ဒံးတယာ်တဘၣ်လၢၤဘၣ်တဲဝဲ, ဒီးသ့ၣ်ခိၣ်ဒိၣ်ဖုန့ၣ်တၢ်တဲအီၤ, မ့ၢ်အဒိဖုနတဲဒ်သိးတၢ်ခိၣ်သၣ်ဃံဂၤန့ၣ်ဒီး နၢ်ဟူအတဲလၢညါ အစုအခီၣ်တဝၢ်မ့ၢ်ဧါ, ထီၣ်သ့ၣ်ခံတသ့ဘၣ်မ့ၢ်ဧါ. ပှၢ်နၤတဲဝဲထီၣ်သ့ၣ်ခံသ့သ့အီၤန့ၣ် ဆိကမိၣ်လၢသ့ပၠးလဲၣ်နၤ, ဘၣ်ဆၣ်သနာ်က့န့ၣ် အစုအိၣ်ဒိၣ်ဒၣ်, အစုအိၣ်ဖိဆံးဖိခံပၤန့ၣ်, ဒီးတၢ်ခံပၤန့ၣ် အဝဲကးဘံၣ်မ့ၢ်သးပိၢ်ရံးသး တၢ်မၤဒုး ဒ်လဲၣ်တကျ့န့ၣ် လၢတထံၣ်ဘၣ်လၢမုၢ်ဆါခီယဲန့ၣ် ထံၣ်ဘၣ်တၢ်မၤထံၣ်မနၤတၢ်ခံန့ၣ် ပျၢ်ရှဲရှဲန့ၣ် ပှၤတဘျုးဘျဲညါကလီၤ. အသ့ၣ်ခိၣ်တၢ်တဲအီၤပှၤမၤယလီၤဒၣ်, သ့ၣ်ခိၣ်ပူၤပှၢ်တၢ်တဲအီၤဒိၣ်ဖု ဒ်လဲၣ်ဒ်လဲၣ်ပှၢ်ဒီး မံၤတဲတနၤဝံၤဒီး ခဲမုၢ်ဆ့ၣ်ဒံးဘၣ်ဒီးသးကဘၣ်မၢနသုက့ၤလီၤ. တမၢနသုက့ၤဝဲဒၣ်တသ့ဘၣ် တဲဝဲဒၣ်. ဘၣ်မနုၤအလဲၣ်န့ၣ်တဂၤဒ်ဘၣ်ဒိဒ်ဘၣ်ဒိဖးနးညါဒီး ကသံၣ်ကပၤအိၣ်ဒီးကသံၣ်သ့ၣ်ရၢၢ်ဒီး တဒ်သိးအဂ့ၤလၢပအိၣ်လၢန့ၣ်တကပၤဘၣ် တဲဝဲဒၣ်. လၢကပၤန့ၣ် သရံၣ်သရၣ်ဒီး ကသံၣ်သရၣ်သ့ၣ်မတၤဒီး ကူစါယါဘျါဒီးကဂ့ၤဒိတစဲးဖိဧါ. တဘျီန့ၣ်ဟဲက့ၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ, ဟဲက့ၤတုၤဝဲဒၣ်ဖဲဟံၣ်ခီၣ်ထံးန့ၣ်, ဟဲက့ၤတုၤဖဲဟံၣ်ခီၣ်ထံးန့ၣ် ကဘၣ်လၢ 7 နၣ်ရံၣ်ဘျဲၣ်ဘူးဒီးလၢ 8 နၣ်ရံၣ်နၤ. ဝဲဖဲတဝီသးပှၢ်ဖးတၢ်ခံးဟံၣ်မဲာ်ညါန့ၣ် တၢ်တဲဝဲဒၣ်, ဝဲပှၤဒူပရီဖိဒီးဟဲအိၣ်သကိးဟဲအိၣ်စူၤဝဲဒၣ်, ဘၣ်ဃးလၢတဝီသးပှၢ်ဟံၣ်ဖိဃီဖိန့ၣ် အိၣ်တစှၤဂၤညါဘၣ်, ဒီးလၢခိးကျဲန့ၣ်ခိးကျဲ, ဝ့ၢ်လၢစိခံန့ၣ် ကညါကပြုၢ်ပာ်ဖဲတၢ်ခိၣ်တၢ်ဃၢၤန့ၣ်, တုၤလၢဟဲက့ၤတုၤနၤစံၣ်လီၤလ့ၣ်ယၤစံၣ်လီၤလ့ၣ်လီၤန့ၣ်, ကွၢ်ထီၣ်လၢဟံၣ်ပူၤန့ၣ် ပှၤထံၣ်ဝဲ, ပကတဲမးဖးတၢ်ခံးအမါတဂၤ, ဒီးတၢ်ပိာ်မုၣ်လၢဝဲဟဲလၢဝ့ၢ်ပူၤဒီးန့ၣ် ဆဲးထီၣ်ကွၢ်တၢ်ဃဲ ဃဲဃဲဃဲနၤ. ဝ့ၢ် ပှၤဒူဖိထီဘိတနီၤနီၤကွၢ်တၢ်မဲာ်သၣ်ချံကျိ, တၢ်ပိာ်မုၣ်အသီဒီးလၢနံၣ်လၢဆံယဲၢ်မၤသး, ဒိၣ်ပိာ်မုၣ်န့ၣ်ဖျါစံၣ်မး ညၣ်ဒ်ညၣ်ဘျါဝါဘျ့ဂ့ၤမး. တဘျီန့ၣ် ဖးဒိၣ်ခိၣ်န့ၣ်ကွၢ်ထီၣ်, ဝ့ၢ် တၢ်ပိာ်မုၣ်အံၤဒ်ဒိၣ်ပိာ်မုၣ်စ့တံၢ်ဒီးဝဲဒၣ် အိၣ်အိၣ်ဘၣ်ဒီးလၢကျိၤလၢကျါဒ်ကစဲးဝဲက့လီၤ. ဟဲ, မိၤဆိဖါဘီသိၣ်, မိၤဆိဖါဘီသိၣ်လဲၣ် အဝဲဒၣ် တဝီသးပှၢ်ပာ်တၢ်ခံးတၢ်တဲဖျဲၣ်, နသုကွၢ်ယီၤအီခီၣ်မးယဲန့ၣ်ဝဲလဲၣ်, တၢ်အံၤမုၢ်နၤခီယီၤထီၣ်လံ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး လဲၤလဲၤလဲၤ, လဲၤအီၣ်လုၢ်က့ၤသုထံသုနိန့ၣ် ဖဲလီၢ်ခံန့ၣ်, ဘၣ်သ့ၣ်ပှၤဒ့ၣ်ပာ်ထံဖိနိဖိဝံၤလံ, အီၣ်လုၢ်က့ၤထံအီၣ်လုၢ်က့ၤနိမ့ၢ်ဝံၤလီၤဒီး နသ့သရၣ်န့ၣ် တၢ်တဲဝဲဒၣ်အီၣ်မ့ၤအီထံန့ၣ် ပကဘၣ်ဆးလီၤဆးလီၤကျဲဒံး တဘျီန့ၣ်မ့ၢ်ဘၣ်ဃးလၢ အဝဲဒၣ်ဖိဒိၣ်ခွါခံဂၤန့ၣ်က့, ဖးဒိၣ်ဒီးဖးဝံၤယဲန့ၣ်, မိၤဆိဖါအဝဲဒၣ်မ့ၢ်ဘၣ်ဃးတဝီသးပှၢ်တဲဝဲမးန့ၣ် ကဲတၢ်တဲအီၤပိာ်မုၣ်ပှၢ်, အံၤဖိဒိၣ်လၢခံဂၤဒီး နဟံးန့ၢ်အီၤဘၣ်ဃးလၢအဆဲးဖိ အဝဲဒၣ်ဆဲးကွ့ဆဲးကးလၢကလုၢ်ထံလုၢ်နိကကလံၤထီၣ်သးနီၤ တၢ်တဲအီၤ, ဖိဒိၣ်ခံဂၤန့ၣ် တၢ်တဲအီၤလိၣ်ဘၣ်တၢ်တဲအီၤတဝီသးပှၢ်, ခံမံၤတမံၤန့ၣ် ပခံဂၤန့ၣ် ပဟးန့ၣ် ပဆဲးကၤန့ၣ်ပာ်လီၤ, တၢ်မၤဘၣ်ဆၣ်သနာ်က့ဒီး ပျၢ်ဝဲဖဲလီၢ်မံလီၢ်ဂဲၤ တၢ်အီၣ်တၢ်အီန့ၣ်ဘၣ်လီၤဝဲ တၢ်ဂုၤတၢ်ဂၤဘၣ်နီတမံၤဘၣ် တၢ်တဲအီၤ, တဘျီန့ၣ် အဝဲသ့ၣ်န့ၣ် တီၣ်ဖျါသးလဲၤလုၢ်ထံလဲၤလုၢ်နိန့ၣ်, တၢ်မၤလၢအဝဲဒၣ်ဖး ပကတဲမးကၠီကဘၢၣ်ဒီးဖးဒိၣ်ခိၣ်ခံဂၤန့ၣ်, ဖးဒိၣ်ခိၣ်န့ၣ်ကွၢ်ဒီး ဒီးတၢ်ပိာ်မုၣ်န့ၣ် ဒိၣ်ပိာ်မုၣ်စ့လီၤဆီဒီးနၤသမံမုၣ်ဟဲလီၤတဲာ်လၢမူခိၣ်အံၤဘၣ် တဲဝဲဒၣ်, ကၠီကဘၢၣ်ကွၢ်ဒီး တၢ်ဒိၣ်ပိာ်မုၣ်တမီၢ်န့ၣ်လီၤ နတဲလၢ လီၤဃာ်နၤသမံမုၣ်ဟဲလီၤတဲာ်လၢ ဟီၣ်ခိၣ်, နမ့ၢ်ထံၣ်ဘၣ်လၢသးအိၣ်လၢဟံၣ်န့ၣ်တဖျၢၣ်န့ၣ်မးဒီးတၢ်တဲဝဲဒၣ်, နၤသမံမုၣ်ဟဲလီၤတဲာ်လၢမူခိၣ်ဆံးဆံးဒၣ်ဝဲန့ၣ် ဒိၣ်ပိာ်မုၣ်စ့ဒိၣ်န့ၣ် လွံၢ်ကသုယဲၢ်ကသုညါတဲဝဲ အဝဲတဲလၢဖးဒိၣ်ခိၣ်အီၣ်ဘၣ်န့ၣ် အဝဲကီၢ်ကးပှၤရၤန့ၣ် တမ့ၢ်ပှၤယံၤပှၤယီၤ ဘၣ်ဝဲကဖီလီၤတဝီသးပှၢ် မိၤဆိဖါဘီသိၣ်အဖိမုၣ်န့ၣ်, တဘျီန့ၣ်တၢ်တဲဝဲဒၣ် ဟ့ဟ့ဟ့ တၢ်တဲအီၤဖုဒီး နကီၢ်ကးန့ၣ် ကီၢ်ကးတၢ်မ့ၢ်ဘၣ်နီၤ တၢ်န့ၣ်မိၤဆိဖါဘီသိၣ်ဖိမုၣ်ဧါ, ပှၤပာ်မ့ၢ်နၢ်ဟူဒီး နကအီၣ်ဘၣ်ကျိချံဒီး နကဒ်လၢကစၢၢ်ချၢလၢချံလီၤဆိ, တၢ်အံၤန့ၣ်ဘၣ်လၢမိၤဆိဖါဘီသိၣ်လဲၣ် ဟဲလဲၣ်ဟဲလဲၣ် တၢ်တဲအီၤဖိဒိၣ်သ့ၣ် ဖုဒ့သ့ၣ်, မုၢ်နၤတၢ်ခဲဒုးသုတလဲၤလုၢ်ထံတလဲၤလုၢ်နိယၤဟါ, နသုဆၢထၢၣ်တဲယဲၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်ဟါ, လဲၤလဲၤလဲၤ လၢလုၢ်ကထံလဲၤလုၢ်ကနိ, မ့မ့ၢ်လၢဖးကပၢၤဒီးဝဲဖုၣ်မးဆ့ဘၣ်, ဘၣ်တံၢ်အဝဲ တဲဒၣ်နီတမံၤတၢ်လီၤတိၢ်လီၤဆီဘၣ်တဲဝဲ, ဟ့, ဖးဒိၣ်ခိၣ်တၢ်တဲမ့ၢ်လီၤတိၢ်လီၤဆီဘၣ်အိၣ်မ့ၢ်ယၤဟါ အဝဲယဲအဝဲ, လၢကတဲဒီး, ပှၤလၢဂၤန့ၣ် အဝဲလဲၤယီၤဝဲခီၣ်န့ၣ်, ကၠီ, တဲယဲန့ၣ်တဂ့ၤသ့ၣ်တဝဲဒၣ် ပှၤသးထီၣ်ဝဲဒီးဝဲ တဲရ့, ဝဲပကွၢ်ဂ့ၤဒီး ပတဲလၢပကွၢ်ဂ့ၤတၢ်မၤတဲလၢပှၤပာ်နီၣ်ကိၢ်ပူၤဘိၣ်ဘၣ်တဝဲ, ကပှၤကတဲဒီးပှၤဒီး, မံၤလၢတၢ်ဘ့ၣ်ခိၣ် အ့ၣ်ဆါတၢ်ဘ့ၣ်ခိၣ်ယဲန့ၣ် အီၣ်တၢ်ဘ့ၣ်ခိၣ် အိၣ်လၢဟံၣ်အီၣ်ဝဲဟံၣ် ကဒီးမၤယဲန့ၣ် တပ့ၢ်ဘၣ်တပ့ၢ်ဘၣ်တဝဲ သးကျဲအီၤလုၢ်ထံလီၤ. တဘျီန့ၣ်လဲၤလုၢ်ထံဝဲန့ၣ်, တဘျီန့ၣ် ဖးဒိၣ်ခိၣ်န့ၣ် ကွၢ်ထီၣ်ဝဲဒၣ်တၢ်ပိာ်မုၣ်လၢဟံၣ်မနုၤတၢ်ကွၢ်လီၤ တၢ်လၢပှၤဒူပဒိၣ်ဖိဖဲန့ၣ် တၢ်တကွၢ်မဲာ်ယုၢ်ဘၣ်. မိၤဆိဖါဘီသိၣ်တဲန့ၣ် ကွၢ်မနုၤလဲၣ်. မ့ၢ်ဝဲတၢ်တဲအီၤကၠီ, ဝ့ၢ်မ့ၢ်တၢ်ပိာ်မုၣ်တၢ်ဒိၣ်ပိာ်မုၣ်ဂ့ၤလီၤလဲၣ်. မ့ၢ်ကဲဒ်ယအဲၣ်ကဲနၤဧၢ တၢ်တဲအီၤကၠီ. ဒီးနကွၢ်တၢ်တၢ်န့ၣ်ဖိသးလဲၣ် တၢ်တဲအီၤ, ဒိၣ်ပိာ်မုၣ်န့ၣ် အတၢ်ညါဘီၣ်တလၢ တၢ်တဲအီၤကၠီ ညါဘီၣ်ဝဲလဲၣ် ပှၤကညီ 17 18 ယဲအံၤဒုး ညါဘီၣ်ဝဲလဲၣ်. မ့ၢ်အဲၣ်ဝၤဖိအိၣ်တစှၤဂၤလံဒီး, နတဲလၢညါဘီၣ်သ့လဲၣ် ပှၤကညီကစၢၢ်ခိၣ်ကလိကျါတနီၤနီၤ အဲၣ်မၤမးညါဘီၣ်ဒိၣ်န့ၣ် တၢ်တဲအီၤ. ကဒီးပှၤကတဲနၤလၢ ကျီၢ်ပှၢ်အီၣ်ညီဘီၣ်ဒီး တၢ်တဲအီၤ. ဒ်လဲၣ်ဒ်လဲၣ် လဲၤလုၢ်က့ၤလဲၤလုၢ်တနီၤ, ဘၣ်မနုၤဃိလဲၣ် တၢ်တနၤညါဒီး ဘၣ်အိၣ်သဒံးဃါ, တဘၣ်လိၣ်မံခ့ထဲန့ၣ်တရံး တၢ်တဲအီၤ ပှၤကညီဒီးအဂၤအါထီၣ်က့ၤ တဘျီန့ၣ် အဝဲသ့ၣ်န့ၣ်လဲၤလုၢ်က့ၤထံလဲၤလုၢ်က့ၤနိလီၤန့ၣ်, ပှၤဟဲက့ၤအီၣ်သကိးမ့ၢ်ဟဲက့ၤအီၣ်သကိးထံဒီးတနီၤနီၤ တဲနံၤတဲအ့တြးဒၣ်ဝဲန့ၣ်ဃဲ ဃဲဃဲ, တုၤလီၤမ့ၢ်အီၣ်ထံဝံၤလီၤဒီး တနီၤနီၤဖဲဟံၣ်မဲာ်ညါန့ၣ် ပှၤတ့ထီၣ်လီၢ်မံလီၢ်ဂၤလံ တၢ်ပှၤကညီဒီးအါယဲဒ်ဧါ, အါဒၣ်န့ၣ်ကမံဝဲဟံၣ်တဖျၢၣ်ဃီဒီးမံတသ့ဘၣ်, ခဲန့ၣ်တၢ်တဲဝဲဒၣ် ဘၣ်ဃးဒီးဖုသးပှၢ်တဂၤအံၤ ဖုသးပှၢ်န့ၣ် ကသံၣ်ဘ့ဒီမး, အဃိန့ၣ် တဝီသးပှၢ်ဒီးဟဲမၢဖဲဝဲလီၤလီၤဆဲးဆဲးခါဒီး ကသံၣ်သရၣ်ဒီးအိၣ်ဘၣ်မး, အဃိန့ၣ်ဒီး တဝီသးပှၢ်ဒီးမၢဟဲမၤစၢၤတၢ်ဘၣ်ဃးလၢသ့ၣ်ခိၣ်ဖဲဘၣ်ဒိတဂၤန့ၣ် ဘီသိၣ်ဝံနါဝၤဘၣ်တဂၤန့ၣ် တဘျီန့ၣ် တၢ်တဲအဝဲသ့ၣ်န့ၣ် ဆ့ၣ်နီၤတဲသကိးဒီးတၢ်ဖဲန့ၣ်တပျၢ်ဖိန့ၣ်န့ၣ်, တဘျီမိၤဆိဖးဘီသိၣ်န့ၣ် ကွၢ်ဃီၤလၢဖိဒိၣ်ခွါလံန့ၣ်ခံဂၤန့ၣ်, ဖဲဝဲဒၣ်ဖးဝံၤဒီးဖးဒွဲၣ်ခဲန့ၣ်, ကွၢ်ဃီၤန့ၣ် ကဲတၢ်တဲအီၤဖိဒိၣ်, နသုခံဂၤဒီး နသုဖးလီၤတိၢ်လီၤဆီယဲနၤ, တဲဒီးဘီသိၣ်ဝံနါခံ ဘီသိၣ်ဝံနါတဒုန့ၣ်ဒုး အတၢ်ပျံၤန့ၣ်သုဒုး လီၤကမၢမးယဲ သုတၢ်ဂ့ၤတၢ်ဝါကဘၣ်အိၣ်မံၤမံၤနီၤ, တၢ်ဂ့ၤတၢ်ဝါနီတမံၤမး မ့ၢ်တၢ်တဲအီၤဖါတံၢ်, တအိၣ်ကဲလဲၣ် နသုလံၤတၢ်ခါန့ၣ်, ဘီသိၣ်မါပ့ၤတမ့ၢ်ဧါ တၢ်တဲအီၤ ဘီသိၣ်မဲာ်လၢပှၤဆးလီၤဝဲအ့ကွဲးတခါန့ၣ်, အဝဲသ့ၣ်န့ၣ်လီၤကမၢမးယဲနၤ ဖီၣ်လီၤဝဲကိာ်ဘိ, ဒီး သးဖဲလၢတၢ်ခးအိၣ်မၢတၢ်တဲအီၤ, ကဲသုကဲမရၤဒ်မုၢ်အဖိလီၤ မိၤဆိဖးဘီသိၣ်တဲအီၤ, မ့မ့ၢ်လၢဖးဒွဲၣ်န့ၣ် မ့ၢ်ဆဲးလီၤမံၤတဲဝဲဒၣ်သးပာ်န့ၣ် လၢညါမိၤဆိတၢ်န့ၣ် ကိးလီၤမိၤဆိမံၤမိၤဆိသၣ်, ဘျီန့ၣ် မ့မ့ၢ်လၢဖးဝံၤန့ၣ် ကိးလီၤပၠးဝဲအပၢ်မံၤန့ၣ် တၢ်မၤလၢအဝဲန့ၢ်ဒၣ် ဘၣ်ဃးလၢအလံၤဝဲဒၣ်ဘီသိၣ်မဲာ်တခါန့ၣ် အပုၢ်ဟ့ၣ်လီၤဝဲဒၣ်အီၤတဘိ ဒီးဝဲဒၣ်ဖးဒွဲၣ်န့ၣ်တဘိ ကိးပၠးဒီးအဖုမံၤဖုဖုသၣ်နၤဧၢ, ဘျီန့ၣ် မိၤဆိဖးဘီသိၣ်န့ၣ် နံၤအီၣ်ကမူၣ်ကမူၣ်ကဲ တၢ်တဲအီၤဖိဒိၣ်, နသုခံဂၤန့ၣ် သုတၢ်ဂ့ၤတၢ်ဝါအိၣ်လၢနသုလိၤ ဘၣ်ဆၣ်သုတသ့ၣ်ညါပာ်လုၢ်ပာ်ပှ့ၤဘၣ်, တၢ်ဂ့ၤတၢ်ဝါနာ်ကသ့ၣ်ဂ့ၤ အိၣ်နသုန့ၣ် ကဟုကယာ်နသု, ကဟုကယာ်နသုန့ၣ် သုကဘၣ်ကိးကွဲၢ်အီၤယဲ, သုမ့ၢ်တကိးကွဲၢ်အီၤ သုမ့ၢ်ထုကဖၣ်သၣ်ကမဲာ်ထီၣ်ဘၣ်န့ၣ် တၢ်ဂ့ၤတၢ်ဝါနာ်ကသ့ၣ်အဝဲလၤတဲာ်ဟးဂီၤသ့ၣ်သ့လီၤ. အဃိန့ၣ် သုကွၢ်လၢပှီၢ်ဒုးဘၣ်ဒီး သုတထုကဖၣ်သၣ်ကမဲာ်တၢ်တကိးကွဲၢ်တၢ်မဲာ်ခါနီတဘျီပၠးလဲၣ်နၤ ခံဂၤန့ၣ် ကွၢ်သးမ့ၢ်တၢ်ကျၢၤဘၣ်တၢ်တဲအီၤဖါတံၢ်, မ့ၢ်တကျၢၤန့ၣ် သးကရိးပၠးနသုတၢ်ထုကဖၣ်သၣ်ကမဲာ်တဖျၢၣ် တၢ်တဖျၢၣ်န့ၣ် နသူလၢတၢ်ဂ့ၤတၢ်ဝါလၢကကိးကွဲၢ်တၢ်အဂီၢ်, တဘျီန့ၣ် မိၤဆိဖးဘီသိၣ်န့ၣ် ထုကဖၣ်သၣ်ကမဲာ်ဖဲန့ၣ် ခံထံၣ်သၢထံၣ်ဝံၤလီၤဒီး တဲကတၢၢ်န့ၣ် မိၤဆိဖးဘီသိၣ်ဃၣ်လီၤခံဒီးက့ၤ က့ၤလီၤန့ၣ် ဒီးဖးဒွဲၣ်ဒီးတဖျီၣ်တၢ်ဖါတံၢ်, ဒီးတၢ်အံၤနထုကဖၣ်သၣ်ကမဲာ်နရိးစှၤတဝီလီၤ ပတိၢ်နီၣ်န့ၢ်အါနၤယၤ, ဝံၤတၢ်ဒီးလံ တဘျီန့ၣ်ဒီး မ့မ့ၢ်လၢတၢ်ကတီၢ်ထံးန့ၣ် အဝဲဒၣ် မိၤဆိဖးတကိးန့ၣ်ဟဲတုၤလံ တၢ်တဲအီၤဖိဒိၣ်, မိၤဆိဖးဘီသိၣ်န့ၣ် ကဲထီၣ်ပှၤကညီတဂၤလၢ ပှၤစးတၢ်တဆူၣ်ဘၣ် ပှၤတဲအါတၢ်တမုာ်ဘၣ် တထံၣ်ဒီးတထံၣ်လီၤ. ဝဲဒၣ်တၢ်န့ၣ် တထံၣ်တထံၣ်တထံၣ်လံတက့ၢ်လီၤဒီး တၢ်ထုကဖၣ်သၣ်ကမဲာ်ခါန့ၣ် တၢ်နရိးစှၤတဝီဒီးတၢ်တဲအီၤ, နရိးစှၤတဝီနာ်ကသ့ၣ်ဘၣ်ဒီး တဲဘၣ်ဘၣ်တၢ်တချုးတတးဘၣ်ဒီး တဘျီန့ၣ်လၢဖးဝံၤန့ၣ် နံၤနီၢ်ကမူၣ်မူၣ် ပှၤမိၤဆိဖးဘီသိၣ်အံၤဒုး ပှၤဝဲအံၤဒုး ကွၢ်ဃီၤတဘျီန့ၣ် သ့ၣ်ညါဝဲကၠီၣ်နီၤနၤဧၢ, လဲၤသ့ၣ်ညါကျဲက့ၤလဲၤသ့ၣ်ညါဘၣ်. ဟ့ၣ် ဖးတခိးတၢ်တဲအီၤဖိဒိၣ်, မိၤဆိဖးဘီသိၣ်န့ၣ် ကဲဒၣ်မိၤဆိဖးဒိၣ်ဒီတဂၤညါ, သ့ၣ်ညါဝဲတၢ်ဂ့ၢ်တၢ်ကျိၤ သ့ၣ်ညါသုပၢ်သုဖုလီၤဒီး, မ့ၢ်တသ့ၣ်ညါတၢ်ဂ့ၢ်တၢ်ကျိၤဘၣ်ဒီး ကဲဝဲမိၤဆိဖးဒိၣ်သ့ဝဲလဲၣ် တၢ်တဲအီၤ, ကဲကဲကဲ ပလဲၤဆ့ၣ်နီၤဖဲဟံၣ်မဲာ်ညါဖဲ ပှၤကုၢ်လီၤမ့ၣ်အူန့ၣ် ပလဲၤဆ့ၣ်နီၤအိၣ်ဘှံးအိၣ်သါတဲသကိးတၢ်ဖဲန့ၣ်, တဘျီန့ၣ် အဝဲသ့ၣ်န့ၣ် လဲၤဆ့ၣ်နီၤဖဲဟံၣ်မဲာ်ညါအိၣ်ဒီးမ့ၣ်အူဖးဒိၣ်ဖဲန့ၣ်တပူၤန့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူနံၤနူနၤ, တဘျီန့ၣ်တၢ်တဲဝဲဒၣ် မ့မ့ၢ်ဘၣ်ဃးလၢ ပှၤဒူဖိတဝီဖိလၢအကျါတၢ်န့ၣ် ကွၢ်တၢ်ဖုသးပှၢ်ဖဲကသံၣ်ဘ့ဒီကစၢ်န့ၣ် တမ့ၢ်ဘၣ်တၢ်တဲအီၤဖု, ပှၤဒူဖိတဝီဖိလၢအကဲဒၣ်လၢညါဖးတကိး ဖဲအသံလီၤန့ၣ် အပုၢ်ဒ့န့ၣ် သံကွၢ်တၢ်ဖုသးပှၢ်န့ၣ်နီၤ, တမ့ၢ်ဘၣ်တၢ်တဲအီၤဖု, လၢမဟါတဟါဖဲ ကၠီတဂၤသံဖဲအသူၣ်အပှ့ၤလီၤမၢ် အစုၤကၢ်ခီကၢ်ဖံးညၣ်လီၤပှံၢ်လီၤပှီၤန့ၣ် မ့ၢ်နဆိကမိၣ်မ့ၢ်တၢ်ဒုးမၤသံအီၤတမံၤလဲၣ် မ့ၢ်နကသ့ၣ်ညါယၤ တဲဝဲဒၣ်တၢ်တခါန့ၣ်ဒီး ဖုဒီး တၢ်ဆိကမိၣ်မ့ၢ်တကမၣ်ကဘၣ်ဒီးလၢတၢ်ယိၤမံၤသ့ၣ်ဒီး တၢ်လၢတၢ်ယိၤမံၤန့ၣ် အဝဲသ့ၣ်န့ၣ် ဟးအီၣ်ဝဲပှၤသူၣ်ပှၤသးပှၤပှ့ၤပှၤကဖုလီၤ. နတၢ်န့ၣ်တၢ်ယိၤမံၤန့ၣ် အိၣ်လၢပှၢ်မုၢ်သီထိပူၤဒီးဟဲလီၤတုၤလၢညါ, တဲတဘၣ်ဘၣ်ဒီးလၢညါခီၣ်ထံးခီၣ်ဘိဂၤန့ၣ် သးနၢ်ဟူလၢ မ့ၢ်ဘၣ်ဃးလၢသးမိၢ်သးပၢ်သူၣ်က့သးပှၢ်န့ၣ် ကီၢ်ကးဝဲက့ၤ သးအိၣ်ဒၣ်တဝီလၢန့ၣ်တဖျၢၣ်န့ၣ် တချုးလၢသးဟဲပၠီဖဲတဘၣ်န့ၣ် သးနၢ်ဟူဘၣ်ဂ့ၢ်ကျိၤယဲ တၢ်လၢတၢ်ယိၤမံၤန့ၣ် အဝဲသ့ၣ်န့ၣ် ဟးအီၣ်တၢ်က့ၤန့ၣ်လီၤ. ဘၣ်ဆၣ်သနာ်က့ဒီး မိၤဆိတနီၤနီၤဆိကမိၣ်လၢ တၢ်သူ တၢ်ဟူးတၢ်ဂဲၤ ဘီသိၣ်တၢ်ဟူးတၢ်ဂဲၤ ဒ်သိးမိၤဆိဖဲတဆၢန့ၣ် အတၢ်ဆိကမိၣ်န့ၣ် ဘၣ်ဆၣ်သနာ်အဝဲသ့ၣ်န့ၣ် တနီၤနီၤန့ၣ်နီၤ တမ့ၢ်ခဲလၢာ်ဘၣ်. တနီၤနီၤန့ၣ် တချုးလၢ လါဂီၤဒ်သိးတၢ်သွံၣ်န့ၣ် အဝဲသ့ၣ်န့ၣ်ဂဲၤဆိဝဲက့ၤဝဲဝံၤမး, အဝဲသ့ၣ်န့ၣ် မၤဝဲတၢ်စိတၢ်ကမီၤဆိတၢ်မၤတဝဲဒၣ်. တဘျီန့ၣ် အဝဲသ့ၣ်န့ၣ် တဲသကိးတၢ်နံၤနူနံၤနူဝဲန့ၣ်နၤ, ဘျီမိၤဆိပာ်ဘီၣ်သိၣ်ယဲၢ်ဂီၤ ဃဲဃဲကဲလၢတၢ်တဲအီၤတၢ်ဖု နတၢ်ယတဲပျုၤတဲဖုးပှၤဒူၣ်ဖိတဝီဖိ နတဲပျုၤတဲဖုးအဝဲန့ၣ်တဂ့ၤဒီး တၢ်တဲအီၤ တဲပျုၤတဲဖုးဝဲလဲၣ်ဒီး တၢ်တဲအီၤတၢ်လံၤ တၢ်ဂ့ၢ်နီၢ်ကီၢ်ယတဘၣ်တဲယဲအံၤဒီး မ့ၢ်ယဖုတဲတကမၣ်မး မိၤဆိဖးဒိၣ် မိၤဆိဖးဘီၣ်သိၣ် တၢ်တဲအီၤကမၣ်ဒီးကမၣ်ဘၣ် တၢ်တဲအီၤဖု ကဲ တၢ်တဲအီၤကိးဂၤဒဲးကနၣ်လံနီၤ တၢ်တနၤညါဒ်သုမံသပ့ၤသုသးကိးဂၤဒဲးဒ်တသ့ဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုသ့ၣ်တဖၣ်န့ၣ် သုကဘၣ်မံတနီၤ ခိးကွၢ်ကျဲတနီၤ တၢ်တဲအီၤ မိၤဆိဖးဒိၣ်န့ၣ် တဲအီၤတၢ်ကွၢ်ကွၢ်တဖျၢၣ်ဝဲန့ၣ်က့ၤ အိၣ်ဘှံးအိၣ်သါဝဲန့ၣ် မ့မ့ၢ်လၢဖးတခိးဒီးဖးတၢၢ်ကွံာ်အီၤဒီး မ့မ့ၢ်လၢဖးတခိးန့ၣ် တဲဝဲပှၤဒူဖိတဝီဖိန့ၣ်ကဲ ဒိၣ်ဖု ဖိဒိၣ်လၢန့ၣ်ဂၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး တံၤဒဲးကၠီဒဲး တၢ်တနၤညါဒ်သိးမိၤဆိဖးဘီၣ်သိၣ်မၢလီၢ်ပာ်နသုန့ၣ်နီၤ အံၤဒုးခဲမနၤကီးန့ၣ် တၢ်မိၣ်သးကက့ၤမံဆိ တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးဒ်လဲၣ်ဒ်လဲၣ်ဒီး တဲကျၢၤလိာ်သးဆိနၢ်ဟူဧါ ကိးကထၢလိာ်သး တဲကတၢၢ်န့ၣ် ဝဲဃၣ်ဂီၤလၢတၢ်အိၣ်ဘှံးလီၢ်တတီၤန့ၣ် အိၣ်ဝဲဒၣ်ဖးဒိၣ်ခိၣ်တဂၤ ဒီးဖးကပၢၤတဂၤ အဆးလီၢ်လီၢ်ဆးလၢကျဲန့ၣ် အီၤန့ၣ်ကလဲၤမံအီၤန့ၣ် အဝဲလဲၤ လဲၤလဲၤတုၤဖဲလဲၣ်တၢ်တဲအီၤ ဖိဒိၣ် ပဒ့ ကၠီမံလၢသုသီၣ်တဂၤယဲၢ်နီၤတဝဲ ဒီးမံလၢမံသ့တဝဲဒၣ်ကၠီ လၢနမၤတဲပၠးပှၤဒူဖိတဝီဖိဝံၤလၢ်လၢခီၣ်က့န့ၣ် မၢလီၤပာ်ဝံၤလီၤလံတဝဲဘၣ်နီတမံၤဘၣ် တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးန့ၣ် ပမၢကိးဘၣ်လီၤ တဲကတၢၢ်လီၤန့ၣ် တၢ်တဲဝဲဒၣ် မိၤဆိဖးတခိးန့ၣ်တီၢ်လီၤဒီးမံဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သု ဘၣ်ဃးလၢမိၤဆိဖးဘီၣ်သိၣ် မိၤဆိဖးဘီၣ်သိၣ်နီၤနီၤ 17 ကူတကူဒီး ပကမၤပတုာ်ဝဲတစဲးဖိဒီး အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါသီဘူၣ်သီခါဖီခိၣ်မ့ၢ်အိၣ်ဒီးဝံသးစူၤလီၤ. ပှၤကညီလၢဟ့ၣ်ဂံၢ်ဟ့ၣ်ဘါ ဘၣ်ဃးလၢလဲၣ်တဂၤတဖျၢၣ် တဂၤတဖျၢၣ်ဒီးတၢ်ဘျုးဖးဒိၣ်လီၤ ဒီပုၢ်ဒီဝဲၢ်သ့ၣ် တၢ်တခါန့ၣ်ကဲဒၣ်တၢ်ဂံၢ်တၢ်ဘါဖးဒိၣ်တခါလီၤ. ဘၣ်မနုၤပှၤလဲၣ်မ့ၢ်အါဒီး ပမ့ၢ်ထံၣ်လၢပှၤလဲၣ်အါဒီး ပသ့ၣ်ညါလၢပှၤစဲးပတၢ်, ပှၤမ့ၢ်တလဲၣ်ဒီး ပသ့ၣ်ညါလၢပှၤတစဲးဘၣ်လီၤဒီး ပတဲတၢ်လၢပျၢၤနာ်က့သ့ၣ် ပဂံၢ်ပဘါတအိၣ်ယံၤဘၣ်မ့ၢ်ဧါ. ဘၣ်မနုၤဃိလဲၣ် ပတဲနာ်က့သ့ၣ်ဒီး ပတဲလၢပှၤကညီကနၣ်ကမၢၢ်တနီၤနီၤ တၢ်ကၢၣ်တၢ်ကျိၤတၢ်လၢပျၢၤတၢ်တဲသ့ၣ်ကဲ ပပာ်လၢတၢ်တဲမုာ်နၢ်ခဲလၢာ်နီၤ ဒီပုၢ်ဒီဝဲၢ်သ့ၣ် သုဘၣ်လိၣ်ဟံးအီၤရ့တဂ့ၤ. အဃိန့ၣ် ပတၢ်ဆၢကတီၢ်ဒုးလဲၤလံနီၤ ပကမၤပတုာ်ဆိဘၣ်စၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပဒုၣ်ပဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.